ကဲဂီၤနံၤဟါနၤလၢအဂ့ၤ တနံၤညါပတိၢ်နီၣ်လိာ်သးဒီး စီၤဟ့ၣ် Crime Story လၢအသီတဘျီလံ ဒီပုၢ်ဒီဝဲၢ် တနံၤညါအံၤန့ၣ်နီၤ အဲၣ်ဒိးတဲလီၤသုဘၣ်ဃးလၢတၢ်လီၤပျံၤတယုၢ်နီၤ. တၢ်လီၤပျံၤတယုၢ်အခိၣ်တီန့ၣ် ပှၤဒိဖဲဖိကၠီၤသးဝါအဂ့ၢ် နာ်က့ၤသ့ၣ်န့ၣ် မ့ၢ်လီၤပျံၤဧါတလီၤပျံၤဧါန့ၣ်နီၤ ဒိးသန့ၤအီၤလၢပှၤဒိကနၣ်တၢ်ဖိအစုပူၤလီၤနီၤ. အဃိန့ၣ်တချုးလၢတၢ်တဲတဘၣ်ခါန့ၣ် အဲၣ်ဒိးပကတဲမးဒီးဒုးသ့ၣ်ညါဘၣ် ပှၤဒိကနၣ်တၢ်ဖိတစဲးဖိနီၤ. ပှၤအသီသီဖိနီၤ မ့ၢ်နုာ်လီၤကနၣ်ဘၣ်ဝဲ စီၤဟ့ၣ် Crime Story YouTube Channel တဂၤလၢ်လၢ်န့ၣ် သးပ့ၤနီၣ်ဟ့ၣ်ဂံၢ်ဘါလၢ subscribe ကိး like ကိး share တဂ့ၤ ဒီပုၢ်ဒီဝဲၢ်နီၤ. ဘၣ်မနုၤဃိလဲၣ်နီၤ အကစၢ်န့ၣ် သူၣ်အိၣ်သးအိၣ်ဝဲတဲတၢ်တဖျၢၣ်ဖးဒိၣ်ညါနီၤ. သနာ်က့န့ၣ် အကစၢ်ဂုာ်ကျဲးစၢးရူလီၤ. တဘျီညါအကစၢ်တဲဝဲနီၤ တၢ်လၢပျၢၤဒုးကပာ်လီၤကနဲ အသီလဲလဲလီၤနီၤ. ဘၣ်ဃးလၢတၢ်လၢပျၢၤလီၢ်လံၤန့ၣ် တပာ်လီၤဝဲလၢၤဘၣ်. ယကနုာ်လီၤတဲဝဲဒၣ်ဘၣ်ဃးလၢတၢ်လၢပျၢၤဖဲ စီၤဟ့ၣ် Crime Story YouTube Channel အံၤတဘျီတဘျီနီၤ. သနာ်က့ယကတဲဝဲတၢ်လၢပျၢၤန့ၣ် အစဲးဒုးမၤသးတအိၣ်အါဘၣ်မး ဒီပုၢ်ဒီဝဲၢ်နီၤ. ယကတဲဝဲဘၣ်ဃးလၢတၢ်လၢပျၢၤအမုာ်လဲလဲလီၤ. သနာ်က့ပှၤဒိကနၣ်တၢ်ဖိနီၤ ကနၣ်ဝဲတၢ်လၢပျၢၤမုာ်သ့ၣ်တဖၣ်န့ၣ် ကိး like ကိး share နီၤ comment လီၤဟ့ၣ်ဂံၢ်ဘါ subscribe ဖဲတၢ်ဖီလာ်န့ၣ်. သနာ်က့န့ၣ်နီၤ ပမ့ၢ်တဲအါန့ၣ်အါခီလီၤလီၤ ကလဲၤကနၣ်ဝဲလၢတၢ်လီၤပျံၤတယုၢ် မ့ၢ်ကမၤလီၤဒ်လဲၣ်. ပှၤတၢ်တဲဝဲတဘျီနီၤ တဝီအိၣ်ဝဲတဖျၢၣ်တဲဝဲ. ဖဲတဝီဖျၢၣ်န့ၣ်ပူၤန့ၣ်နီၤ သနာ်က့လီၤကဒါလၢအဆၢလာ်မ့ၢ်ဂ့ၤ, ထီၣ်ကဒါလၢတဝီဆၢခိၣ်မ့ၢ်ဂ့ၤနီၤ တဝီဒုးအိၣ်ဒီဒူၣ်လီၤတဲဝဲ. နာ်က့သ့ၣ်န့ၣ်နီၤ အိၣ်ဒီးနိၣ်ဖးဒိၣ်တဘ့ၣ်တဲဝဲ နိၣ်ဖးဒိၣ်တဘ့ၣ်နီၤ ပှၤဒူဖိတဝီဖိသ့ၣ်တဖၣ်န့ၣ် လဲၤဃုအီၣ်ဖိညၣ်ဖဲလီၤတဲဝဲ. နာ်က့န့ၣ်နီၤ ဖဲတဝီန့ၣ်တပူၤန့ၣ်နီၤ အိၣ်ဒီးပှၤဒိဖဲဖိတဂၤနီၤ, ဒိဖဲမုၢ်တပှၢ်လီၤနီၤ အဲၣ်ဝဲတၢ်ဂဲၤလိာ်ကွဲတၢ်တၤကျိၣ်တၤစ့လီၤတဲဝဲ. ပှၤဒိဖဲဖိတဂၤန့ၣ်နီၤ ဘၣ်တၢ်ကိးမံၤလၢကၠီၤသးဝါ, ကၠီၤသးဝါတဲဝဲ. တၢ်တနံၤနၤ ဘၣ်လၢတၢ်ကိၢ်ထီၣ်ပှၤမၤဘုမၤဟုဝံၤနၤ, အဝဲဟးတူၢ်ငါဝဲကဒံကဒါဒ်န့ၣ်လီၤဒီး ကျိၣ်ဖိစ့ဖိအိၣ်ဒီးယံာ်တဲဝဲ. ဆ့ၣ်နီၤဆိကမိၣ်တၢ်လၢဃီတ့ၢ်ခိၣ်န့ၣ်ဃဲနၤ, ဒီးကလံၤအူထီၣ်ဒီးကဖီကဖီကဖီနီၤ. ဆိကမိၣ်ထီၣ်ဝဲ သးကလဲၤကိးဝဲသးကိးတဂၤဒ်ယဲနီၤ မ့ၢ်အီၣ်မ့ၤအီထံဝံၤလံဧါဒီး သးဝဲအံၤဒုးသးဆိကမိၣ်လီၤသးသးယံၤ အဝဲဒီးအိၣ်ကၠီပှၢ်ဒ်လါယံာ်လံနီၤ. သနာ်က့ဒီးဒိဖဲဒီး တမ့ၢ်လၢကဲဒိၣ်ကဲထီနီတမံၤနီၤက့ဘၣ်ဒီး တၢ်ကျိၣ်တၢ်စ့မုာ် ဒိဖဲမုာ်, သနာ်က့န့ၣ်နီၤ ထံသူၣ်ထံသးန့ၢ်ဘၣ် ကဘၣ်လဲၤလီၤ. ဖိမါတအိၣ်ဘၣ်အိၣ်တဂၤယါလီၤ တၢ်ကီတၢ်ခဲတအိၣ်ဘၣ်နၤ. ခဲန့ၣ်လူၤကွၢ်တယၢ်ခီ ယၢ်ခီယၢ်ခီလီၤနီၤ. ခဲန့ၣ်နၤ စံၣ်လီၤဝဲဟံၣ်ပူၤန့ၣ် ထိလီၤခိၣ်လၢသကိးဟံၣ်န့ၣ်လဲၤလီၤတဲဝဲ. အဝဲလဲၤဖျိးတုၤလၢအသကိးဟံၣ်လီၤဒီး အသကိးန့ၣ် အဖိမါအိၣ်လံမ့ၢ်နီၤ. ခဲန့ၣ်လီၤအသကိးန့ၣ် အမါန့ၣ်ကွၢ်လီၤဘျါနၤ. ကၠီၤသးဝါ နဟဲကိးနကၠီလီၤလံဧါအံၤ, ကိးလီၤသးဘၣ်နၢ်ဘၣ်နၢ်ဒုး သုကလဲၤဒိဖဲတလီၤသိးအံၤ. သနာ်က့ဒုးကဟးလိာ်ကွဲတစိၢ်တလီၢ်ဧၢ တၢ်နသ့ၣ်ညါတၢ်လီၤနၤဧၢနီၤ. သးအိၣ်ဖဲဒူပူၤတဝီအံၤဒီး သးမ့ၢ်ပှၤဒိဖဲဆူၣ်ကတၢၢ်လီၤတဲဝဲ. တလိၣ်ကိးနကၠီဘၣ်နီၤ, နကၠီယကျိၣ်စ့တအိၣ်နီတဘးဘၣ်. သနာ်က့န့ၣ် စးထီၣ်ဖဲသုပိာ်သးခံ, နကၠီအံၤဆါအီၣ်က့ၤကျီၢ်ပှဲၤဒုလဲၣ်နသ့ၣ်ညါဒီး သးသ့ၣ်ညါယမုၢ်နီတၢ်မၤတဘၣ်ဒီးက့. သနာ်က့န့ၣ်နီၤ တကၠိအကၠီန့ၣ်အိၣ်လၢဒၢးပူၤနီၤ ဘၣ်ဒီးမံၤကထၢၣ်နီၤကးဒီးက့နၤ. ကဲကဲကဲ ပုၢ်ဒ့သးဝါ ဟဲထီၣ်အိၣ်ဘှံးအိၣ်သါလၢဟံၣ်ပူၤကၠီဒီး ဟဲတဘၣ်နီတမံၤဘၣ် နနီၢ်တဲတၢ်ဒ်လီၤ. ခဲန့ၣ်ဒီးလဲၤထီၣ်ဆ့ၣ်နီၤအိၣ်ဘှံးအိၣ်သါဖဲန့ၣ်ဃဲနီၤ. ခဲန့ၣ်ကၠီန့ၣ်တဲထီၣ်နၤ, ပုၢ်ဒ့သးဝါ နအီၣ်မ့ၤဝံၤလံဧါဒီးအံၤ, အီၣ်မ့ၤဝံၤလံမ့ၢ်ကၠီ, အိၣ်ခိးကၠီလီၤ, တဘျးဖိ, တနံၤညါလၢတဝီခိၣ်ထီၣ်ဖျၢၣ်နီၤ ဘၣ်သ့ၣ်ပှၤဒိဖဲကအိၣ်လီၤ, ကအီၣ်မ့ၤတမီတဲဝဲ. ခဲန့ၣ်နၤ အီၣ်မ့ၤအီထံမတၤဝံၤနီၤ ကိးလိာ်သးဘၣ်နၢ်ဘၣ်နၢ်န့ၣ် ဖျိးတဲဝဲ. သနာ်က့နီၤ ကၠီသးဝါကိးကၠီဝဲတဂၤန့ၣ် အမါန့ၣ်တဲထီၣ်ဒ် ပှၤဖုပှၢ်ဧၢ တၢ်မၤန့ၣ်မၤကွၢ်မၤကွၢ်အီၤ နကျီၢ်လၢာ်တဘျုးဒုလံ. အလါနၤပှၤမုၣ်ပှၢ် နၤတဂၤတမ့ၢ်ဖိဒံဖိသၣ်လီၤဝဲ ဒိၣ်တုာ်ခိၣ်ပှဲၤလံ. တၢ်သ့ၣ်တဖၣ်န့ၣ် ပထံသူၣ်ထံသး ပၢၤသူၣ်ပၢၤသးန့ၣ် တၢ်တၢ်လီၤ. ကဲကဲကဲ သးဝါဒံအီၤ ကၠီတဲတဘၣ်နီတမံၤဘၣ်. ခဲန့ၣ်ခံဂၤန့ၣ်နီၤ လဲၤထီၣ်ဝဲလၢတဝီဆၢခိၣ်န့ၣ်ဝဲ. သနာ်က့န့ၣ်နီၤ ကဘၣ်လဲၤဖျးဝဲဒၣ်တၢ်သွၣ်ခိၣ်တဲဝဲ. လၢတဝီဆၢခိၣ်တဖျၢၣ်န့ၣ်ဒီး အဝဲသ့ၣ်တဝီန့ၣ်နီၤ ခၢၣ်သးန့ၣ်အိၣ်ဒီးတၢ်သွၣ်ခိၣ်တဘ့ၣ်တဲဝဲ. တဲလိာ်သးဘၣ်နၢ်ဘၣ်နၢ်ဖျီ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 နၤ ပှၤလဲၤလီၤတုၤဖဲတဝီလီၤနၤ တဝီခိၣ်ထီၣ်န့ၣ်တဲဝဲ. ပှၤဒိဖဲကွၢ်ကၠိန့ၣ် အိၣ်ခံဝဲနၤ. ပှၤကၠီသးဝါန့ၣ် သူၣ်ခုသးခုရၣ်နၤ. အပှၤကၠီတနံၤညါအိၣ်တဝဲမးတကးဘၣ် အိၣ်ခံဝဲဒ်အံၤ. အဝဲဒုးမၤတဘၣ်နီၤ ကဘၣ်မၤထီၣ်စုထီၣ်ခီၣ်စဲးဖိ ပကလဲၤဆိလၢတၢ်ထံကျိၤကတီၢ်ထံးလံတဲဝဲ. တဲသးဘၣ်နၢ်ဘၣ်နၢ်လီၤနီၤ လဲၤပှ့ၤအီၣ်ဝဲတၢ်ထံခံဂၤန့ၣ်တဲဝဲ. လဲၤပှ့ၤအီၣ်ဝဲတၢ်ထံမတၤဝံၤလၢာ်လီၤဒီး မၤသးရ့ထီၣ်ကယီကယီ. ကဲ ပုၢ်ဒ့သးဝါန့ၣ် စ့ပၢ်စးလဲၣ်နၤ. စ့ပၢ်မုၢ် 10, 20 တဲဝဲ. ဆၢကတီၢ်ဖဲန့ၣ် စ့ 10, 20 န့ၣ်နီၤ တၢ်ဘိဖးဒိၣ်လံတဲဝဲ. မ့မ့ၢ်န့ၣ်ဒီး ကၠီကမၤဆိ 10 အီၤ. သ့ဝဲသ့ကၠီတဲဝဲ ထုးထီၣ်လီၤဟ့ၣ်လီၤကၠီ 10 တဲဝဲ. တဲသးဘၣ်နၢ်ဘၣ်နၢ်နီၤ ခံဂၤန့ၣ် လဲၤလီၤဖဲဝဲန့ၣ်တဲဝဲ. လဲၤတုၤဖဲဖဲဝါန့ၣ် ဒိဝဲလီၤဆီကဲးတဂၤတဝဲနီၤ. ဒိဝဲဖဲမတၤဝံၤလၢာ်နီၤ ခဲန့ၣ်မုၢ်ဟါလီၤနၤ ပှၤအီၣ်ဒီးယ့ၢ်တဲဝဲ ခဲန့ၣ်ဒီးပှၤဒိဖဲစိသ့ၣ်တဖၣ်န့ၣ်နီၤ ကွၢ်ဃီၤဝဲကၠီၤသးဝါဒီးကၠီန့ၣ် တဲထီၣ်ဝဲဒ်လဲၣ်. မ့ၢ်တ့ၢ်ဖဲပတဝီနီတနၤဘၣ်လဲၣ် က့ၤထီၣ်က့ၤလၢခဲမုၢ်ဆ့ၣ်ဒီးအံၤ ပတမူတကိးသ့ၣ်တဖၣ်ဒီး ပက့ၤလီၤဟံးန့ၢ်က့ၤလၢတဝီဒီး ပကဒိၣ်ဒီးတဲဝဲ မုၢ်ဟါနကသ့ၣ်အဘၣ်နီတမံၤဘၣ်နၤ. ခဲန့ၣ်ကၠီၤသးဝါကၠီန့ၣ် တဲထီၣ်က့ၤဝဲမုၢ်ဟါလံနၤ ဒိဖု တိၢ်နီၣ်က့ၤလိာ်သးလၢခဲမုၢ်ဆ့ၣ်ဒီး အဝဲဒီးလၢဟံၣ်လၢဃီဒီးတၢ်ဖံးတၢ်မၤဒီးဒံၣ်ဖိအိၣ်ဒီးယ့ၢ်တဲဝဲ ပှၤတတဲအါတဲပိာ်ဝဲသ့ၣ်ဘၣ်နီၤ ထိးလီၤခိၣ်ခံဂၤန့ၣ် န့ၢ်ထီၣ်ဖးအါညါတဲဝဲ ဟဲက့ၤလီၤ. ဟဲက့ၤဝဲန့ၣ် တဲဝဲဒၣ်လီၤဝဲကျဲတဝးနီၤ ကျဲတဝးလီၤတၢ် မုၢ်ဟါလီၤဒ်န့ၣ် ပှၤလ့လိၤလံထီၣ်တအိၣ်လၢၤဘၣ်တဲဝဲ. သနာ်က့န့ၣ်နီၤ ပှၤဒိဖဲခံဝါန့ၣ် ခီဖျိလၢအဝဲသ့ၣ်စိအဃိန့ၣ် အဝဲသ့ၣ်န့ၣ် ကွၢ်ဝဲဒၣ်ကၠီၤသးဝါဒီးကၠီတမုာ်ဘၣ်နီၤ တဲလိာ်သးဘၣ်နၢ်ဘၣ်နၢ်လီၤန့ၣ် တၢ်န့ၣ် ကခိးတီၢ်သံဝဲဒၣ်လၢကျဲဒ်န့ၣ်တဲဝဲ. ခဲန့ၣ်ဘျီဒီး ဟဲက့ၤဝဲလီၤဝဲတဝးကျဲလီၤန့ၣ် တဖျါဘိနၤ တၢ်ပြူထီၣ်လံ. တၢ်ပြူထီၣ်န့ၣ် တမ့ၢ်တၢ်နီတမံၤဘၣ် တဲဝဲ ပှၤတီၢ်သံဝဲဒၣ်ကၠီၤသးဝါဒီးကၠီန့ၣ်နၤ. ကၠီၤသးဝါတဂၤန့ၣ် မ့ၢ်ပှၤစုထီၣ်ခီၣ်ထီနီၤ မ့ၢ်ပှၤဖျဲၣ်ပှၤချ့တဲဝဲ. ထိးလီၤခိၣ်န့ၣ် က့ၤလီၤ အကၠီဒုးအိၣ်လီၢ်ခံ ကဲထီၣ်သးဒ်လဲၣ်တဲဘၣ်ဝဲနၤ သီၣ်မၤပံၤပူၤပာ်န့ၣ်တဲဝဲ. ကၠီၤသးဝါန့ၣ် က့ၤထီၣ် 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 က့ၤထီၣ်က့ၤထီၣ်တဝီလီၤနၤ တသီၣ်တသဲဘၣ်တဲဝဲ. တတဲပျးဝဲဒၣ်ပှၤမါဒီးယ့ၢ်ဘၣ်နီၤ တတဲပျးဝဲတဝီသူၣ်က့သးပှၢ်ဒီးယ့ၢ်ဘၣ်. ခီဖျိလၢအဝဲသ့ၣ်ဟဲက့ၤထီၣ်ဒၣ်န့ၣ် ပှၤလူၤတီၢ်ဖှိၣ်တီၢ်သံဝဲသ့ၣ်န့ၣ် မုၢ်နၤတၢ်က့ၤဒ်န့ၣ်လီၤဒီး စီၤသူဧါစီၤဝါနီၤ သနာ်က့ခွဲးဆၣ်တဘၣ်လီၤယ့ၢ်ဘၣ်နၤ. ကၠီၤသးဝါန့ၣ်က့ၤန့ၣ်မံတန့ၢ်ဘၣ် မုၢ်နၤခီန့ၣ် ဃါသးယၢ်ခီ ယၢ်ခီ ယၢ်ခီနၤ ပှၤအဝဲဒုး ပှၤမၤသံတၢ်ဒုးကဘၣ်မ့ၢ်ဝဲ ပှၤဒိဖဲတဖှဲးန့ၣ်လီၤ. မ့ၢ်ပှၤဃၣ်ဃၢၤဒုးသးဆိကမိၣ်ဒုးဘၣ်ဒီးတအိၣ်နီတဂၤဘၣ်. ဆိကမိၣ်ဝဲလၢသးပူၤဒ်န့ၣ် နာ်က့သ့ၣ်န့ၣ်နီၤ တဲပျးဝဲတဘူၣ်ဘၣ် အိၣ်ဝဲဒ်န့ၣ်လီၤတဲဝဲ. သနာ်က့တုၤလၢမုၢ်ဝါလီၤဒီး ကၠီၤသးဝါကၠီန့ၣ်နီၤ ခဲန့ၣ် sorry ကၠီၤသးဝါကၠီမါန့ၣ် ဟဲကးဝဲကၠီၤသးဝါန့ၣ် ဒၢဖျီၣ်ပုၢ်ဒ့သးဝါ မဟါကဒီးနကၠီန့ၣ်နၤ လဲၤထီၣ်ဒိဖဲလၢတဝီခိၣ်ထီၣ်န့ၣ်မ့ၢ်ဧါနၤ. လဲၤဒိဖဲလၢတဝီခိၣ်ထီၣ်ဒုးမ့ၢ်မုၢ်နီၤ နထံၣ်မုၢ်ပလဲၤထီၣ်ခံဂၤ နာ်က့ဒီးတဲယၤဒီးသးက့တအိၣ်ဘၣ်ဒီးဟးက့ၤဝဲတဂၤန့ၣ် သးန့ၣ်သးက့ၤမဟါကမုၢ်ဘၣ်လီၤယံၤတဲဝဲ. သနာ်က့ဒီးတက့ၤတုၤဟံၣ်က့ၤတုၤဃီဒံးအီၤပှၤတဂၤန့ၣ် ဒီးဟဲက့ၤတုၤဟံၣ်ဟဲက့ၤတုၤဃီဒံးဘၣ်နၤပုၢ်ဒ့ဒၣ်အံၤ ဒီးသုပိာ်သးခံဒ်သိးဒီး ဟးက့ၤညီဒီးဟဲက့ၤဒ်သိးဒီး သုဒၣ်ဟဲက့ၤညီတဂၤတတီၤတတီၤတယၤတဘၣ်လဲၣ်နၤ. တဲတဘၣ်ဘၣ် ယကွဲးတ့ၢ်အီၤဒ်နီၤ သနာ်က့ဘၣ်လၢယဒိဖဲစ့ၣ်ထီၣ်နၤ ယတဲအီၤအိၣ်ခိးဆိက့ၤဘၢဘၢက့ၤဒ်သိး အဝဲတဲဝဲဒၣ်ဘၣ်ယိၣ်လၢနက့ၤန့ၢ်အီၤနီၤ သနာ်က့လၢလီၢ်ခံဒီးတၢ်ဖံးတၢ်မၤအိၣ်ဒီးက့ၤ တဲထီၣ်ယၤဒ်န့ၣ်လီၤဒီးကစၢ်န့ၣ် ဟဲက့ၤဝဲန့ၣ် ပှၤဖုပှၢ်တဂၤမ့ၢ်လဲၤက့ၤက့က့လဲၣ် တဲတဘၣ်ဘၣ်နၤ. တဖျါဖိလီၤနၤ ပှၤဒူဖိတဝီဒီးတဝီသူၣ်က့သးပှၢ်ဒုးဘၣ်တဲနီၤ ဟဲအိၣ်တကိးဝဲဒၣ်ကၠီၤသးဝါကၠီမါတဲဝဲ. ခဲန့ၣ်ဘျီဒီးကၠီၤသးဝါကၠီမါန့ၣ် ကွၢ်ဃီၤဝဲလၢဟံၣ်န့ၣ်နီၤ တဝီသူၣ်က့သးပှၢ်ဒီးပှၤဒူဖိတဝီအိၣ်ဒီဒူၣ်လီၤတဲဝဲ. ခဲန့ၣ်ကွၢ်ဃီၤက့ၤဝဲဒၣ်ကၠီၤသးဝါန့ၣ်ဘျါနၤ. ကဲ ပုၢ်ဒ့မ့မ့ၢ်န့ၣ်ဒီး တဝီသူၣ်က့သးပှၢ်ဒီးပှၤဒူဖိတဝီသ့ၣ်တဖၣ်ဒီးဟဲလၢသးဟံၣ်အါမး. အဃိန့ၣ် ဒ်န့ၣ်လီၤ နီၢ်က့ၤဆိတဘျီလီၤ မ့ၢ်မ့ၢ်မ့ၢ်နီၤတဲဝဲ. ကၠီၤသးဝါဆိကမိၣ်လၢသးပူၤနီၤ ပျံၤဒုးပျံၤယီယီယံၤ အဝဲဒုးတဝီသးပှၢ်ဒုး သ့ၣ်ညါဝဲဧါဒီးတဲတဘၣ်အီၤနီတဘျီညါ. ကၠီၤသးဝါန့ၣ်ဒၣ် တယိၣ်စီၤန့ၣ်ယဲနီၤ ဖီမ့ၤဖီထံအိၣ်ဒ်န့ၣ်လီၤဝဲ. တဖျါဖိလီၤတဝီသးပှၢ်န့ၣ် လဲၤထီၣ်လၢဟံၣ်ပူၤန့ၣ်ဃဲနၤ. တၢ်ဖိဒိၣ်မုၣ်မၤတဘၣ်ဘၣ်နီၤ. သနာ်က့ပှၤထံၣ်ဝဲလၢ တၢ်သွၣ်ကျိၣ်ကျဲကတီၢ်ထံးန့ၣ် တၢ်တဂၤန့ၣ်ဘၣ်ကျီနဝၤဒီးတဲတဘၣ်ဘၣ်. ပှၤဒူဖိတဝီပျံၤတၢ်ဖုးတၢ် ပှၤမုၣ်ပှၢ်တဂၤခံဂၤထီၣ်ဃုအီၣ်တၢ်န့ၣ် သနာ်က့ကူတၢ်ကၤတၢ် ဆ့ကူဆ့ကၤကူဝဲထဲကူသ့ၣ်တဖၣ်လီၤဂာ်နဝၤလီၤ. အံၤ ပကိးသးဒီးပှၤဒူဖိတဝီဖိသ့ၣ်တဖၣ် ပကလဲၤထီၣ်ကွၢ်ကွၢ်တဘျီဖိ မ့မ့ၢ်နဝၤ တမ့ၢ်နဝၤဒုးတဲတဘၣ်ဒီးယ့ၢ်ဘၣ် သနာ်က့ပှၤဒူဖိတဝီတဲယၤန့ၣ် မ့ၢ်ဒၣ်နဝၤလီၤ ကူတၢ်ထဲကူကၤဆ့ကၤန့ၣ်တဲဝဲ. ပှၤတဖျါဖိကၠီၤသးဝါပကတဲမးနီၤ အဝဲဒၣ်အကၠီမါန့ၣ်နၤ ပှၤသးလၢချံစၢၤကျါနၤ. ဒီးမၤကရီမၤကရီတဝီသးပှၢ် မ့မ့ၢ်ဒ်န့ၣ် လဲၤထီၣ်ကွၢ်ကွၢ်တဘျီဖိ တ့ထီၣ်သးဘၣ်နၢ်ဘၣ်နၢ်ဖျိးတဲဝဲ ဖျိးဖျိးလဲၤထီၣ်တုၤလၢတၢ်သွၣ်ခိၣ်လီၤ. ထံၣ်လီၤဝဲအဝၤတဂၤန့ၣ် ကွၢ်ဒီးတလီၤဂာ်အဝၤလၢၤ သနာ်က့မ့မ့ၢ်လၢ ဆ့ကူဆ့ကၤဒီးထဲကူန့ၣ် မ့ၢ်ဒၣ်အဝၤလီၤမးနီၤ နာ်က့ဘၣ်မနုၤအဃိလဲၣ်. မဲာ်လီၤစုခီၣ်လီၤစု မဲာ်ညီနါညီတံၤတၢၤတၢ်သံလၢမနၤကလံဒီး ဟီၣ်ဟံးသးဝဲလီၤနီၤ ပှၤဟီၣ်မးဧၢ. ခဲန့ၣ်ဒီးမၤတဘၣ်ဘၣ်နီၤ ပှၤယီၤထီၣ်က့ၤလီၤဒီး ပှၤဟဲက့ၤယီၤထီၣ်တဝီန့ၣ်တဲဝဲ. ခဲန့ၣ်ဘျီနၤ ကၠီၤသးဝါန့ၣ်မၤတဘၣ်ဘၣ်နီၤ ကၠီသံလံနီၤ ဒ်သိးအဝဲကဲဝဲ ပိာ်သးခံဒီးကၠီမုာ်သးဒီးကၠီတဂၤဒ်န့ၣ်ဒီး တဝီသးပှၢ်န့ၣ်ကိးထံၣ်အီၤတဲဝဲ. တဝီသးပှၢ်န့ၣ်သံကွၢ်သံဒိးအီၤနီၤ စံးအီၤတၢ်ဂ့ၢ်တၢ်ကျိၤတၢ်ကဲထီၣ်သးအဂ့ၢ်အကျိၤ ကၠီၤသးဝါန့ၣ် တဲပလဲၣ်ခိၣ်လၢတသ့ၣ်ညါဝဲဘၣ် ခံမံၤတမံၤနီၤန့ၣ် တဲပျးဝဲဒ်သိးစ့ပျးဝဲအကၠီမါန့ၣ်နီၤ အကၠီန့ၣ်ဟးက့ၤထီၣ်ကၠိ သးဒုးသးအိၣ်လၢလီၢ်ခံသးဒိဖဲဒ်န့ၣ် တဲပျးဝဲတတီၤဘၣ်တတီၤတဆီဘၣ်တဆီလီၤန့ၣ်နၤ တဝီသးပှၢ်ဒီး မၤတဘၣ်ထီၣ်က့ၤဘၣ်, ဒ်သိးတဲန့ၣ် ဘၣ်ထီၣ်က့ၤဖိဒိၣ် ဘၣ်မနုၤဃိလဲၣ် တၢ်တထံၣ်ဒီးမဲာ်လီၤဒီး ထံၣ်ယၤတဘၣ်ထီၣ်က့ၤဘၣ်. ကဲ မ့မ့ၢ်ဒ်န့ၣ် မၤတဘၣ်ဘၣ်နီၤ, အဝဲဒီးမၤဘူၣ်မၤဘါထီၣ်က့ၤဝဲ နကၠီတဂၤမ့ၢ်ဝံၤလီၤဒီး ကလဲၤထီၣ်အိၣ်တကိးတဝီသးပှၢ်လၢတဝီခိၣ်ထီၣ်တီၤန့ၣ်တဲဝဲ လဲၤပူၤကွံာ်သးတသီခံသီနီၤ, ပှၤမၤဂ့ၤမၤဝါက့ၤဝဲဒၣ် ကၠီသးဝါတဂၤ ကၠီဝံၤလီၤန့ၣ်, တဝီသးပှၢ်ဒီးပှၤဒူသဝီသ့ၣ်တဖၣ်န့ၣ်နီၤ လဲၤထီၣ်စံးတၢ်ဂ့ၢ်တၢ်ကျိၤနီၤ ကးထံကးကိၣ်ဝဲတဲဝဲ. သနာ်က့န့ၣ် သ့သ့ဘၣ်ဘၣ်ဒီးယံၤနီၤ, သနာ်က့ဒီးပှၤတသ့ၣ်ညါနီတဂၤယံၤဘၣ်နီၤ, ပှၤမၤသံတၢ်ဖိန့ၣ် မ့ၢ်စီၤသူဧါ မ့ၢ်စီၤဝါနီၤ, သနာ်က့ကၠီသးဝါ ဆိကမိၣ်ဝဲန့ၣ်နီၤ ကဘၣ်မ့ၢ်ဖဲပှၤဒိဖဲသ့ၣ်တဖၣ်န့ၣ်လီၤ. သနာ်က့တဲဝဲတဘူၣ်ဘၣ်ဒ်န့ၣ်ဝဲ ခဲန့ၣ်အိၣ်ဝဲလီၤနီၤ, တနံၤဘၣ်တနံၤ, တသီဘၣ်တသီနီၤ, ပှၤတၢ်ဆၢကတီၢ်ဘၣ်တဲန့ၣ်နၤ ပူၤကသးဒီဒီနံၣ်ညါတဲဝဲ. ကၠီသးဝါန့ၣ်နၤ အိၣ်ဒီးတၢ်ကၢၣ်တၢ်ကျူအီၣ်သး ဆိကမိၣ်ဝဲဒီးဖဲတၢ်ဂ့ၢ်တၢ်ကျိၤနီၤ, ဒိဖဲဒုးမုၢ်တပှၢ်လီၤတဲဝဲ. ထးခိၣ်ဒီးဝံၣ်ထီၣ်ယ့ၢ်ဒီးတဲဝဲပှၤန့ၣ်, ဖဲတဝီလီၤဒီးပှၤမုၢ်လံၤမုၢ်ပှၢ်နီၤ, ဖိလံၤဖိပှၢ်နာ်က့သ့ၣ်ဒိဖဲအိၣ်လီၤတဲဝဲ. ဒိဖဲအိၣ်နာ်က့သ့ၣ်န့ၣ်နီၤ, သနာ်က့အဝဲဒိဖဲတဝီန့ၣ် အဝဲတအီၣ်ဘၣ်တဲဝဲ. သနာ်က့န့ၣ် အဝဲလဲၤလီၤဒိဝဲဖဲလၢတဝီခိၣ်ထီၣ်တဘျီဘျီ, လၢတဝီခံလီၤတဘျီဘျီနီၤ. ယံာ်ထီၣ်ယံာ်လီၤနၤ ပှၤဒိဖဲန့ၣ်တဲဝဲဒၣ် တအီၣ်ဘၣ်တအီဘၣ်လၢၤဘၣ်နီၤ. ဆါလီၤအီၣ်က့ၤဝဲဒီး ပကတဲဘၣ်နီၤ အစ့လီၢ်အိၣ်တက့ၢ်က့ၢ်က့ၢ်နီၤ ယံာ်တဲဝဲ. ဆါအီၣ်က့ၤဘျီလၢခံဒီးဒိဖဲစိနီၤ, တၤကျိၣ်တၤစ့ဒီး အီသံးအီမ့ၤဆူၣ်ဒ်န့ၣ်လီၤဒီး မ့ၢ်ဘၣ်တဲနီၤ အီၣ်အီတအိၣ်လၢၤဘၣ်တဲဝဲ. အီၣ်အီတအိၣ်လီၤလီၤ မ့ၢ်ဘၣ်တဲလၢဖုၣ်န့ၣ်နီၤ, တၢ်န့ၣ်အိၣ်တ့ၢ်က့ၤဝဲအဟံၣ်တဖျၢၣ်. သနာ်က့မ့ၢ်အဟီၣ်ခိၣ်လီၢ်ကပ့ၤတၢ်လီၢ်တၢ်ကျဲတအိၣ်လၢၤဘၣ်, သနာ်က့အကစၢ်န့ၣ်နီၤ, လၢခံဒီးလဲၤသုးလီၤက့ၤအသးလၢတဝီလးခီန့ၣ်တဲဝဲ. လဲၤသုးအသးလၢတဝီလးခီဘျီဒီး လဲၤသူၣ်ထီၣ်ဝဲအဟံၣ်အဃီ ဒ်သိးတၢ်အိၣ်တၢ်ဆိးလီၢ်နာ်က့သ့ၣ်နီၤ ဖဲတဝီကတီၢ်ထံးန့ၣ်တဲဝဲ. နာ်က့န့ၣ်နီၤ ကွၢ်လဲၤန့ၢ်ပှၤကျီတဲဝဲ, ကွၢ်လဲၤန့ၢ်ပှၤကျီနီၤ တနံၣ်ဒီးပှၤဟ့ၣ်နၤပှဲၤန့ၣ်ပှဲၤန့ၣ်နီၤ. မ့မ့ၢ်မၤအီၣ်ဘုမၤအီၣ်ဟုအဆၢကတီၢ်ဒီး ပှၤဟ့ၣ်လီၤနၤပှဲၤန့ၣ်ပှဲၤန့ၣ်တဲဝဲ. ပှၤအိၣ်ဝဲဒီဒီနံၣ်ညါတဲဝဲ, စ့အိၣ်ထီၣ်တဘးခံဘးဒီးယ့ၢ်နီၤ, ခဲန့ၣ်လီၤနၤ ဘၣ်လၢတၢ်ကိၢ်ထီၣ်ဘၣ်ဆၢဘၣ်လီၢ်လီၤတဲဝဲ. သနာ်က့န့ၣ်နၤ ပှၤထံၣ်ဝဲလၢဖုသးပှၢ်တဂၤနီၤ, ဘၣ်လၢမုၢ်လီၤယၢၤဘီဘီလံတဲဝဲ, ဖုသးပှၢ်န့ၣ်နၤဟဲ ဒုးအဖျီၣ်ဖုလံ အီၣ်ဝံၤလံဧါဒီး, အီၣ်ဝံၤလံမ့ၢ်ဖု ဆ့ၣ်နီၤဆိကမိၣ်ဒၣ်ဒ်လီၤတဲဝဲ, ကွၢ်ကျီကွၢ်မတၢ်လီၤဘှံးလီၤတီၤအံၤနၤ. ဘျၢန့ၣ်ဖုထံတကွံာ်နၤ ဖုသူၣ်လီၤဘဲဂၤမးဖုလံတဲဝဲ. အအီၣ်သုဖုကွံာ်အခံကွံာ်အနၤ ထံဒုးအိၣ်ဒီဒူၣ်ဝဲ. ဘျၢန့ၣ်ဝဲဖုသးပှၢ်ထံဃဲနၤ ဒုးအီၣ်ဝဲဒၣ်ဖုသးပှၢ်နၤဒံး. ဖုလံ ဖုကွၢ်နၤဒုးပှၤနၤ ဘၣ်သိၣ်ဘၣ်သီနၤစဲးပှၢ်ဒုးနၤ, ဒုးနကသိၣ်ကသီယၤဒ်လဲၣ်ဖု. နၤအံၤ တၢ်မ့ၢ်တၢ်တီန့ၣ် နတဲတၢ်မ့ၢ်တၢ်တီဝဲ နလံၣ်အီၣ်လီတၢ်. တဂ့ၤဘၣ်ဖုလံ မုၢ်နံၤခံကတၢၢ်န့ၣ် ကဲထီၣ်က့ၤပတၢ်ဒဲးဒူၣ်တၢ်ဒဲးဘးသ့လီၤ. ဒီးသးလံၣ်အီၣ်တၢ်ဒ်လဲၣ်. အပူၤကွံာ်လၢညါန့ၣ် နသုလဲၤဒိဖဲလၢ တဝီခိၣ်ထီၣ်န့ၣ်တမ့ၢ်ယၤ. သးလဲၤဒိဖဲတသီ သးကၠီဒီးပှၤတီၢ်သံသးကၠီမုၢ်တဲဝဲ. တၢ်ဝဲန့ၣ် နတဲဖျါတၢ်မ့ၢ်တၢ်တီဘၣ်, ဖုကွၢ်လီၤနၤ ဖုသ့ၣ်ညါလီၤ. အဝဲအံၤ နဘူၣ်သးကဲဒိၣ်ထီၣ်ယၤ, ဒီးဘူၣ်သးကဲဒိၣ်ထီၣ်ဝဲယၤဖု, တၢ်အိၣ်ဝဲတဝီဝံၤနၤ, ခိၣ်တိဂၤဒုးသးအိၣ်တဝီလၢ တဝီဆၢခိၣ်တီန့ၣ်နီၤ က့ၤသးဟဲလီၤပျီက့ၤလံတဲဝဲ. ခီဖျိလၢတၢ်ကျိၣ်တၢ်စ့ဒိဖဲမုၢ်အဃိန့ၣ် နမၤယါအံၤအီၣ်ယါအံၤဖု, တနံၣ်နံၣ်ဒီးတၢ်လဲၤထီၣ်လဲၤထီတအိၣ်နီတမံၤဘၣ်နၤ. အဝဲမၤတဘၣ်ဘၣ်. ဖုကတဲနၤလီၢ်ခံကတၢၢ်တထံၣ်နီၤ သနာ်က့န့ၣ် နကကဲဒိၣ်ထီၣ်လီၤ. နဘၣ်ထ့သးမ့ၢ်န့ၢ်လီၤ, နထ့သးမ့ၢ်တန့ၢ်ဘၣ်န့ၣ် ဘၣ်သ့ၣ်သ့ၣ်ဒုးကဲထီၣ်တၢ်သံတၢ်ပှၢ်သ့လီၤဖုလံ. ပှၢ်ကၠီသးဝါန့ၣ် ကနၣ်ဝဲတၢ်ဘၣ်နၢ်လံနၤ. တဲကွၢ်ယၤဒ်န့ၣ်တဘျီဝဲ ဘၣ်မၤဒ်လဲၣ်ဖု, မ့ၢ်ကဲဒိၣ်ထီၣ်န့ၣ်, ဘၣ်ဃးလၢသံးဖိမ့ၤဖိဒုးသးဖံးယၤလၢာ်ကၠီလီၤ, ဘၣ်ဃးလၢတၢ်တၤကျိၣ်တၤစ့န့ၣ် သးကဖံးယၤက့ၤလၢာ်လီၤ. သးကမၤက့ၤလၢတၢ်ဂ့ၤတၢ်ဝါဒီး သးကမၤက့ၤလၢဖံးယၤဒံးယၤလီၤဖု. ကလီၤတံၢ်ယၤ, တမ့ၢ်တၢ်ဂဲၤလိာ်ကွဲဘၣ် ဖုလံၤတၢ်သ့ၣ်တဖၣ်န့ၣ်, အလၤပသူၣ်ပသးန့ၣ်လီၤဖု, ပှၢ်ဝဲလဲၤသုးဘူးလီၤသးလၢဖုသးပှၢ်အိၣ်ဃဲနၤ. အဝဲခဲမုၢ်ဆ့ၣ်န့ၣ် သနာ်က့နၤဖဲတဝီခၢၣ်သးန့ၣ်နီၤ, သထ့မုၣ်ပှၢ်တဂၤန့ၣ် အဖိကသံ, အဖိမ့ၢ်သံန့ၣ် ဖိမုၣ်ဖိတဂၤန့ၣ် မုၣ်ကနီၤလီၤ နာ်က့န့ၣ်, အဝဲဒၣ်စုလိၤအိၣ်ဒီးပသံးတဘိ, ပသံးတဘိန့ၣ်ထူနီၤ, အလၢာ်န့ၣ်မ့ၢ်ဒၣ်လၢာ်ဂီၤ, နာ်က့ပသံးတဘိန့ၣ် နမ့ၢ်န့ၢ်န့ၣ် ပာ်လၢနထၢၣ်ခံန့ၣ်, သနာ်က့န့ၣ် တနံၣ်အတီၢ်ပူၤလီၤဖုလံ, တနံၣ်အတီၢ်ပူၤန့ၣ် နကဘၣ်ကဲဒိၣ်ထီၣ်, နမ့ၢ်ကဲဒိၣ်ထီၣ်န့ၣ်နီၤ ပသံးတဘိန့ၣ် နကဘၣ်လဲၤကွံာ်လီၤက့ၤဝဲဖဲအသွၣ်ခိၣ်န့ၣ်, အဝဲန့ၣ်နမၤကန့ၢ်ဧါ, အမၤန့ၢ်ဝဲဖုတဝဲ, နတၢ်န့ၣ်ညီကၢ်က့ၤလီၤတၢ်ကီတၢ်ခဲအိၣ်ဝဲလဲၣ်နၤ, နတၢ်န့ၣ်ပသံးတဘိန့ၣ် ကဘၣ်လဲၤဟံးန့ၢ်လၢအစုလိၤဧါ, မ့တမ့ၢ်ဧါ ကဘၣ်လဲၤထီၣ်ခူၣ်လၢအသွၣ်ခိၣ်ဧါနၤ, နကဘၣ်လဲၤလၢအသွၣ်ခိၣ်ဖုလံ. ခဲန့ၣ်လီၤနၤ ဖုသးပှၢ်န့ၣ် ထုးထီၣ်ဝဲတၢ်ကံးညာ်တဘ့ၣ်ဃဲတဲဝဲ အိၣ်ဒီးအံၤကွဲးနီၤယ့ၢ် အံၤ ဖုကမၤလိနၤသၢဖျၢၣ်လီၤ နမၤညီလီၤနီၤ. တၢ်တနံၤန့ၣ် ဖုသးပှၢ်န့ၣ်နီၤ မၤလိဝဲဒၣ် ပကတဲမးနီၤ, ကၠီၣ်သးဝးတၢ်သံတၢ်ဘၣ်တစဲးန့ၣ်မ့ၢ်နီၤ ယ့နီၤ ဘၣ်ဃးလၢ ဒိဖဲဒ်သိးကအီၣ်ဘၣ်အဂီၢ်တဲဝဲ, ဖုသးပှၢ်မၤလိမတၤဝံၤလီၤ, အဝဲအံၤန့ၣ် ပှဲၤလီၤနဝဲဖုလံ, ဖုကက့ၤလီၤတဲဝဲ. ဖုသးပှၢ်ကွၢ်ဝဲန့ၣ် လီၤဂာ်တထံၣ်ဘူးဘၣ်ဝဲနီတဘျီဘၣ်နီၤ လၢကစၢ်တဝီမ့ၢ်ဂ့ၤ ဖဲတဝီဖျၢၣ်န့ၣ်နၤ, ဖုသးပှၢ်မ့ၢ်ကရီမ့ၢ်ယၤလဲၣ်မ့ၢ် တၢ်ကစူးကစၢ်ဟီဒီးတဲတဘၣ်ဘၣ်နၤ, ကဲဖုလံ အဝဲန့ၣ်နကလီၤထီၣ်ဖုဒီး ဖိဆံၣ်ထံတယီၤထံတစဲးတမှဲဖိနီၤ ဒီးကလီကလီဝါထံန့ၣ်ဝဲ, တဖျဲဝဲကၠီၣ်သးဝါနီၤ လူၤဃုန့ၢ်ဝဲကလီဂီၤကလီဝါကျ့လီၤကလီၤထီၣ်ဖုသးပှၢ်န့ၣ်, သ့န့ၢ်ဝဲအစုအခီၣ်ဒီး ဖိဆံၣ်ထံတယီၤထံလီၤန့ၣ်, ဖုလံ ဖုကက့ၤလီၤနီၤ, ဖုသးပှၢ်န့ၣ်ဖျိးလီၤတဲဝဲ က့ၤဒၣ်န့ၣ်နီၤ တဘၣ်တဝူတဘၣ်တဝီဘၣ်တဲဝဲဒၣ် ဘၣ်ဝဲဒၣ်လၢပှၢ်ကတီၢ်ထံးကျးဒါလီၤနၤ, က့ၤထီၣ်ဒီးဘီနီၣ်ထီၣ်တဘိနီၤ, ဟးပၠးကၠီဖု ကၠီဖု ကၠီဖုနီၤ က့ၤတလၢထီၣ်ဖဲပှၢ်ကတီၢ်ထံးလီၤမၢ်လီၤတဲဝဲ, ကၠီၣ်သးဝါဆိကမိၣ်ဒၣ် အဝဲဒုးကဘၣ်မ့ၢ်တၢ်ကစူးကစၢ်တၢ်ထံတၢ်တီကစၢ်ကဒုးကဲဒိၣ်ယၤနီၤ, စးထီၣ်လၢယဒိၣ်ထီၣ်တုၤလၢခါအံၤနီၤ ယအီသံးအီမ့ၤဝံၣ်ထီၣ်ယ့ၤ, ယတၤကျိၣ်တၤစ့ဒီးမုာ်ထီၣ်ယ့ၤ, အဝဲဘၣ်ဒီးကွၢ်ယၤဒီးသူၣ်ကညီၤသးကညီၤဘၣ်ယၤ ကဒုးထီၣ်ဒိၣ်ထီၣ်ယၤဒီးတဲတဘၣ်ဘၣ်နၤ, အဝဲမ့ၢ်ကဲဒိၣ်ထီၣ်ဒုးဘၣ်ဃးလၢအီသံးအီမ့ၤဒုးတမၤလၢၤဘၣ်, တၢ်တၤကျိၣ်တၤစ့န့ၣ်တမၤလၢၤဘၣ်နီၤ. ကၠီၣ်သးဝါန့ၣ်နီၤ တုၤလၢန့ၢ်ထီၣ်ဝဲတၢ်သံတၢ်ဘၣ်တစဲးတမှဲဖိဒီး ခိၣ်ဖၢၣ်ဝီဝါဘ့ၣ်လီၤန့ၣ်နီၤ တၢ်တနံၤန့ၣ်တကွၢ်ဝဲကျီလီၤဘၣ်တဲဝဲ, တုၤလၢမုၢ်ဆ့ၣ်ဝီလီၤန့ၣ်နၤ တၢ်ပှၤလၢတဝီပူၤန့ၣ် တၢ်ကလၢာ်ထီၣ်လံတဲဝဲ, ပှၤဟူထီၣ်သါလီၤနီၤ ကၠီၣ်သးဝါန့ၣ် နၢ်ဟူထီၣ်ကဒၢကဒၢကဒၢနီၤ, သထ့ဖိမုၣ်တဂၤန့ၣ်နီၤ သံလံနီၤ သံလၢမနုၤအဃိလဲၣ်ဒုးတဲတဘၣ်ဘၣ်, ပှၤကၠီၣ်သးဝါဆိကမိၣ်ထီၣ်တဘျီညါဒုးကဲဒိၣ်ထီၣ်လံနၤဧၢ, အ့ၣ် ဖုသးပှၢ်တဂၤဒုး ဘၣ်ကြီဒုး ပှၤတၢ်ထံတၢ်တီကစၢ်ဒီးတဲတဘၣ်ဘၣ်နၤ တဲတၢ်ဖးတီညါ, သထ့မုၣ်ပှၢ်န့ၣ် ဖိမုၣ်ဒီးသံညီနီၢ်ကီၢ်နၤ, ပှၤကၠီၣ်သးဝါလဲၤလီၤလၢတဝီပူၤန့ၣ်နီၤ, လဲၤတဲကျၢၤဘၣ်က့ၤဝဲ ဝဲကွၢ်န့ၢ်ပှၤကျီၢ်ကစၢ်န့ၣ်တဲဝဲ မုၢ်ဂၤဖါတံၢ်သ့ၣ် အဝဲတနံၤညါဒုးသးကွၢ်န့ၢ်သုကျီၢ်တသ့ဘၣ် သနာ်က့ဒီး သးကစၢၢ်တံၢ်ဃာ် သးပျဲဒုးအီၣ်ဆၣ်ဒီးဒုးအီထံအီနိဝံၤလံ, တနၤညါအံၤမုၢ်မ့ၢ်ဟါလီၤဒုး သးကလဲၤစိာ်သီဖဲသထ့မုၣ်ပှၢ်ဟံၣ်န့ၣ်, မုၢ်ဂၤဒီးဖါတံၢ်ဂၤန့ၣ်နီၤ တတဲအါတဲပိၢ်တၢ်ယံၤဘၣ် တဲထီၣ်ဝဲကၠီၣ်သးဝါန့ၣ် အတဘၣ်နီတမံၤဘၣ် ဖိဒိၣ်တဲဝဲ ခဲန့ၣ်ကၠီၣ်သးဝါန့ၣ် အိၣ်ခိးအိၣ်ခိးတုၤလၢမုၢ်လီၤယဘီဘီလီၤန့ၣ်နီၤ, ကွၢ်ကၠိဃီၤဝဲဒၣ်တဘိးတယံၤလၢသထ့ အဖိမုၣ်သံဂၤဟံၣ်န့ၣ်နီၤ ဟံၣ်ဖဲလၢ်မ့ၢ်ပှၤမၤသံလီၤထီ မၤသံလီၤဆီနီၤ, သနာ်က့အပူၤကွံာ်လၢညါသးဆူးသးဆဲးတအိၣ်ဝဲဒီး အိၣ်ဝဲပှၤသူၣ်ကံၢ်သးပှၢ်နီၤ, အီသံးအီမ့ၤဒီး အံၣ်အုထါကလၢာ်ဘၣ်ဖၢ အီသံးအီမ့ၤတဲဝဲ, ကၠီၣ်သးဝါန့ၣ် ဘၣ်ပိာ်အဝဲဖဲဝဲန့ၣ်ကဘၣ်အိၣ်ဒီးလီၤတံၢ်လံဧါ, ကၠီၣ်သးဝါန့ၣ်ဖျိး ကၠီထီၣ်စ့တယံၤကံယံၤတဲဝဲ လဲၤတုၤလၢပှၤသံဟံၣ်လီၤနၤ ပှၤတၢ်သထ့ဒံးအဆွေမျိုးအါထီၣ်က့ တမူတကိးလၢတဝီဂၤအိၣ်အါထီၣ်က့တဲဝဲ, တၢ်ပိာ်မုၣ်ဖိတဂၤသံနာ်က့သ့ၣ်ဒီး တကိးနာ်က့သ့ၣ်အိၣ်ဒီးဒူၣ်က့နီၤ တကိးမုၣ်တကိးခွါတဲဝဲ, အဟံၣ်ပူၤဒီးပှၤပှဲၤပှဲၤလီၤယ့လီၤ. ကၠီၣ်သးဝါလဲၤထီၣ်နီၤ လဲၤထီၣ်န့ၣ်တဲဝဲ တၢ်တနၤန့ၣ်ဒိဝဲဖဲလီၤနီၤ, ဒိဖဲန့ၣ်နၤ ပှၤလံတက့ၢ်နၤ တအီၣ်နီတဝီတဲဝဲ, ဒိတဝီဝီဒီးစိ ဒိခံဝီဝီဒီးစိနၤ, အပှၤဖဲဂၤဒ်လဲၣ်ခီလဲၣ်, ဒိဒၣ်ဖးယံာ်လံဒီးတဝီမးတအီၣ်ဘၣ်နၤ, ကွၢ်ကၠိဃီၤဝဲလၢတၢ်ပိာ်မုၣ်အဘျးဘျးဘျးနီၤ, တၢ်ပိာ်မုၣ်အဒၣ်ပှၤအိၣ်ခိးအိၣ်ယံၤ အဆွေမျိုးအကပိာ်ကပၤအိၣ်လီၤနီၤ သံနာ်က့သ့ၣ်ပှၤကးဘၢဒီးယၣ်ဝါဒီဘ့ၣ်လီၤတဲဝဲ, ယၣ်ထါလၢခံလၢပျၢၤသ့ၣ်တဖၣ်န့ၣ် ကၠီၣ်သးဝါဒိ ဒိ ဒိ ဒိက့လၢာ်ပျီနီၤ ပှၤမ့ၢ်ဘၣ်တဲလၢအဖုၣ်ဒီးတအီၣ်နီတဝီဘၣ် က့လၢာ်လီၤမးတဘၣ်လၢၤနီၤ, ကဘၣ်ကွၢ်ကီက့ၤတၢ်အီၣ်ဝဲမ့ၤဖိထံဖိမတၤဝံၤလီၤဒီး ဒိဘၣ်ဖဲလၢၤဘၣ်, ကဘၣ်ကွၢ်က့ၤဝဲဒၣ်ပှၤဒိဖဲဒ်န့ၣ်လီၤတဲဝဲ. ခဲန့ၣ်ဘျီန့ၣ်နၤ တုၤလၢပကတဲမးနီၤ မုၢ်ဆ့ၣ်ဝီဘျီဒီး ပှၤမၤဘူၣ်မၤဘါထီၣ်က့ၤတၢ်မုၣ်ဂၤနီၤ ပှၤဖံးန့ၢ်ဝဲသီဘူၣ်သီခါမတၤဘျီဒီး ပှၤလဲၤထီၣ်ခူၣ်လီၤဝဲလၢတၢ်သွၣ်ခိၣ်န့ၣ်လီၤနီၤ ပှၤကၠီၣ်သးဝါန့ၣ်နၤ ကွၢ်ကၠိဃီၤဝဲလၢတၢ်သွၣ်ခိၣ်န့ၣ်နီၤ ဟးဃုဆိဝဲပိာ်တူလံတဲဝဲ, ဟးဃုဆိဝဲပိာ်တူလီၤပိာ်တူတအိၣ်နီတဘ့ၣ်, ကဘၣ်လဲၤလီၤလၢသးမုၢ်ဂၤဖါတံၢ်အိၣ်ဒံးတဲဝဲ, ထိးလီၤခိၣ်လီၤလဲၤလီၤလၢမုၢ်ဂၤဖါတံၢ်န့ၣ်နၤ, မုၢ်ဂၤဖျီၣ်ဒၣ်အံၤ, ဘၣ်မနုၤယၤဒီးဖိဒိၣ်, တမ့ၢ်ဘၣ် ယထံၣ်လၢညါန့ၣ် ဟံၣ်ဖဲလၢ်နပာ်ပိာ်တူဘ့ၣ်ဧါဒီး, ဒီးပိာ်တူအိၣ်မ့ၢ်တဘ့ၣ်ခံဘ့ၣ်နၤ ဖိဒိၣ်တဲဝဲ, ဘၣ်ပိာ်နၤ သးကမၤပျီဒဲကပၤစဲးဖိဝဲ မုၢ်ဂၤဒဲဂၤန့ၣ် မၤသးဒ်သိးနီၣ်ထီၣ်တီၣ်ထီၣ်တပီၤတီၣ်ထီၣ်ဒ်န့ၣ်လီၤဒီး သးကွၢ်ဒီးမၤသးခဲဘၣ်သး သးကလဲၤမၤပျီတစဲးဖိနၤ, ဒီးနဟံးန့ၢ်မးဖိဒိၣ် ကွၢ်လၢနကွၢ်ဂ့ၤတဘ့ၣ်န့ၣ်ဟံးန့ၢ် နဘၣ်နီတမံၤဘၣ်နၤတဂၤအံၤ, ကၠီသးဝါန့ၣ် ဝၢ်လီၤဖဲဟံၣ်ဖဲလၢ်န့ၣ် ထုးထီၣ်ဒီးပိာ်တူတဘ့ၣ်နၤ, က့ၤထီၣ်ဝဲလၢဒဲန့ၣ်နီၤ ပှၤတယိၣ်စီၤမၤပျီဒဲဒီးယ့ၢ်လီၤတဲဝဲ, မၤပျီဒဲပျီဒုးနီၤ, လူၤပျၢ်လီၤဝဲကျီၢ်ဖဲတၢ်ကတီၢ်ထံးမတၤနၤ တၢ်ဝံၤတနံၤတဲဝဲ, မုၢ်ဟါလီၤကၠီသးဝါန့ၣ်နၤ အိၣ်ခိးလီၤတဲဝဲ, ကၠီထီၣ်ဝဲဒီးခိၣ်ဖၢဝါတဘ့ၣ်န့ၣ်နီၤ, ကၠီခိၣ်ဖၢဝါတဘ့ၣ်လီၤနၤ အိၣ်ဒီး အိၣ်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 နၤ ပှၤတုၤလၢဖီဖီမုၢ်တကွၢ်နါမးနီၤ, ဖဲပှၤမံမုာ်ဆၢကတီၢ်မုၢ်နၤယီၤန့ၣ် ကၠီသးဝါန့ၣ် စံၣ် စံၣ်လီၤဝဲဒၣ်လၢဟံၣ်ဒဲခီၣ်ထံးဝံထီၣ်ဝဲဒီး ပိာ်တူခးချ့ထီၣ်ဘၣ်ဘၣ်လီၤန့ၣ် ကၠီထီၣ်ဝဲဒီးခိၣ်ဖၢၣ်တဘ့ၣ်န့ၣ် ထိလီၤခိၣ်လၢတၢ်သွၣ်ခိၣ်န့ၣ်လီၤနီၤ. ဘူၣ်သးကဲဒိၣ်ဒီးစ့ၣ်ထီၣ်ဒီးယ့ၤနီၤ, တၢ်ကျိၣ်တၢ်စ့ဒီးစ့ၣ်ထီၣ်ဒီးယ့ၤ, တၢ်ပျံၤတၢ်ဖုးဒုးလၢတၢ်သွၣ်ခိၣ်မုၢ်နၤယီၤတဂၤဒ်န့ၣ်လီၤဒုး မၤတဘၣ်ဘၣ်နီၤ. ဘူၣ်သးကဲဒိၣ် တၢ်ကျိၣ်တၢ်စ့မုာ်ယဲဒုး တၢ်ပျံၤတၢ်ဖုးဒုးဘၣ်ဒီး ကိညီတဝံၣ်တဝးလီၤတဝဲ ထီၣ်တဲဝဲထီၣ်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 လၢတဝီဝဲဒီးထွံၣ်အူယူၤယၤပူၤဒု ပူၤဒုပူၤဒုနီၤ. လဲၤထီၣ်တလၢထီၣ်တဝီခီလီၤဖဲတၢ်သွၣ်ခိၣ်ကတီၢ်ထံးန့ၣ်တဲဝဲ, တၢ်အိၣ်မးဘှ့ၣ်ယုၤနီၤ, တၢ်တမံၤမးတသီၣ်တသဲဘၣ်တဲဝဲ. ကၠီသးဝါလဲၤလီၤလီၤတကုာ်လီၤနၤ ဒွဲၣ်ထီၣ်ဝဲအိၣ်ဆီကြီလီၤနီၤ. ဒွဲၣ်ထီၣ်ဝဲအိၣ်ဆီကြီ လူၤစၢ်ကွၢ်ဝဲနၤ, လူၤစၢ်ကွၢ်ယၢ်ခီ ယၢ်ခီယၢ်ခီဒီး တိၢ်နီၣ်ဝဲဒီးတၢ်ပိာ်မုၣ်အသံပူၤန့ၣ် တၢ်ဝၤခူၣ်လီၤဖဲမုၢ်အိၣ်လါအိၣ်ဒံးလီၤနီၤ, မုၢ်ဟါလီၤဒုးနခူၣ်ဘၣ်ညီလီၤ. ဘၣ်မနုၤဃိလဲၣ်နီၤ, ဟီၣ်ခိၣ်တတံၤလီၤဒံးဘၣ်နီၤ, ဟီၣ်ခိၣ်ကပုာ်လုာ်လီၤတဲဝဲ. ကၠီသးဝါန့ၣ်နၤ ဆ့ၣ်နီၤတဖျါဖိနီၤ, ဒါလီၤဝဲခိၣ်ဖၢၣ်တဘ့ၣ်န့ၣ်ဃဲတဲဝဲ. ဒါလီၤဝဲခိၣ်ဖၢၣ်တဘ့ၣ်လီၤ ဘၣ်တဲလၢဖုၣ်န့ၣ်နီၤ, ပဒိးပဒ့ၣ်ဝဲဒၣ်ဒီးယ့ၣ်တဲဝဲ. ပဒိးပဒ့ၣ်ဝဲဒၣ်ဒီးဖုသးပှၢ်န့ၣ် မၤလိအီၤန့ၣ်မ့ၢ်နီၤ, သနာ်က့န့ၣ် တဖျါဝဲန့ၣ်ဝဲ. ကလံၤန့ၣ်ဟဲအူထီၣ်ဝဲကဖီ ကဖီကဖီကဖီနီၤ. ကၠီသးဝါန့ၣ်နၤ တကၠီၣ်ထီၣ်မဲာ်ဘၣ်တဲဝဲ. တဖျါဝဲနၤ တၢ်ခီၣ်လီၢ်သီၣ်ဝဲသူပာ်န့ၣ်တဲဝဲ ဖဲတၢ်သွၣ်ခိၣ်ကတီၢ်ထံးနၤ. မတၤဒုခီၣ်လီၢ် မတၤဒုခီၣ်လီၢ်တဲတဘၣ် တဲတဘၣ်ဘၣ်နီၤ. သနာ်က့ဖုသးပှၢ်တဲအီၤန့ၣ်နီၤ, ကၠီၣ်ထီၣ်နမဲာ်တဂ့ၤ, နမ့ၢ်ကၠီၣ်ထီၣ်မဲာ်န့ၣ် အဝဲတၢ်ဘီနကိးဒုတၢ်ကီၢ်နၤလီၤနၤ. ကၠီၣ်ထီၣ်မဲာ်တဘူၣ်ဘၣ်နၤ, ကလံၤန့ၣ်ဟဲတၢ်ခီၣ်လီၢ်ဒုသီၣ်တဲဝဲ. တဘိတယံၤတယံၤတဘိနီၤ, သီၣ်ယီၢ်ဘၣ်သ့ၣ်လၣ်အူဝၣ်လၣ်အူ, သ့ၣ်ဒ့ဝၣ်ဒ့သ့ၣ်တဖၣ်န့ၣ်နီၤ, သီၣ်မးပြံပြူပြံပြးလီၤတဲဝဲ. တဖျါဖိဒီးကလံၤန့ၣ် အူထီၣ်ဝဲကတၢၢ်နီၤ, တၢ်ခီၣ်လီၢ်ဂၤလီၤမၢ်လၢာ်တဲဝဲ. တၢ်ခီၣ်လီၢ်လီၤမၢ်လၢာ်လီၤန့ၣ်နီၤ, ကၠီသးဝါန့ၣ်နၤ ကၠီၣ်ထီၣ်ဝဲမဲာ်လီၤန့ၣ် တထံၣ်တၢ်နီတမံၤလီၤတဲဝဲ. ထံဆးလီၤမုၢ်ဒီး စးထီၣ်ခူၣ်လံနၤတဲဝဲ. ခူၣ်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 နီၤ, ပှၤခူၣ်ဝဲတဖျါဖိနီၤ, ဘၣ်ဝဲဝဲတလါန့ၣ် ကြၢးအပှၤတုၤလံမုၢ်. ကၠီသးဝါန့ၣ် ဝၢ်ကၠီဝဲဒၣ်ကၠီကၠီလီၤ, အုၣ်ထီၣ်ဝဲတၢ်ပိာ်မုၣ်အတလါန့ၣ်ကွဲး ကွၢ်ဝဲန့ၣ် နတၢ်ပှၤသံလၢကဲဝဲဒ်သိးပှၤသံန့ၣ်နီၤ. သနာ်က့န့ၣ် လူၤကွၢ်ဝဲယၢ်ခီယၢ်ခီနၤ ထံၣ်ဝဲလၢပသံးတဘိနီၤ. ဒ်သိးဖုသးပှၢ်တဲအီၤန့ၣ် ပသံးတဘိန့ၣ် မ့ၢ်ဒၣ်ထူမ့ၢ်နီၤ, အမဲာ်သၣ်ချံန့ၣ် မ့ၢ်ဒၣ်လၢၢ်ဂီၤတဲဝဲ. ပှၤဘၣ်ဒီးအလုၢ်အပှ့ၤကဒိၣ်ဒီးယ့ၣ်နီၤက့န့ၣ်. ကၠီသးဝါန့ၣ် ထုးလီၤတဲဝဲ ထုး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 တပှၢ်တၢၢ်နၤ ပှၤတန့ၢ်ဘၣ်နၤ. တန့ၢ်လီၤန့ၣ်နီၤ အဝဲနီၣ်လၢဖုသးပှၢ်တဲအီၤနီၤ. ပှၤကၠီသးဝါန့ၣ် ကွၢ်လီၤတၢ်ပိာ်မုၣ်န့ၣ် သံကၠိၣ်န့ၣ်ဘျါနၤ. ကဲဒ့မုၣ် အဝဲဒီးကၠီဒီးဘူၣ်သးကဲဒိၣ်ကဲထီထီၣ်က့နီၤ, တိစၢၤမၤစၢၤကွၢ်ကၠီတဘျီဖိ. အဝဲဒီးကၠီကမၤကၠိန့ၣ် ပသံးတဘိဒံးတဲဝဲ. အဝဲထုးထီၣ်န့ၣ် တၢ်န့ၢ်ညီကၣ်က့ၤလီၤယ့ၣ်လီၤတဲဝဲ. ထုးထီၣ်ဝံၤလီၤဒီး ဆူလီၤဝဲဖဲထၢၣ်ကညီပူၤန့ၣ်ဃဲတဲဝဲ. သနာ်က့သးပ့ၤနီၣ်လီၤတဲတစဲးဖိနီၤ, အဝဲစံၣ်လီၤတၢ်ပူၤခါန့ၣ် အဝဲကၠီဒီးခိၣ်ဖၢၣ်အိၣ်ဒီးအံၤကွဲးတဘ့ၣ်န့ၣ်ဝဲ. အဝဲပာ်လီၤဝဲပသံးတဘိဒီးဝံၤလီၤန့ၣ်နီၤ ဆူလီၤဖဲထၢၣ်ပူၤန့ၣ် အဝဲဟးက့ၤထီၣ်ဝဲလၢတၢ်ပူၤခိၣ်ထီၣ်လီၤ. ဟးက့ၤထီၣ်တုၤဝဲတုၤတၢ်ပူၤခိၣ်ထီၣ်လီၤ ဝၤဘံၣ်ဝၤဘၢနီၤ, တၢ်ပိာ်မုၣ်န့ၣ် အသံပူၤမူနီၢ်နီၢ်လီၤန့ၣ်, ပှၤတၢ်န့ၣ်လၢမုၢ်ဝါထီၣ် 3 နၣ်ရံၣ် တၢ်တကွံတကွီၢ်န့ၣ်ယ့ၣ်တဲဝဲ. ထိးလီၤခိၣ်လၢတဝီပူၤန့ၣ် ဟးက့ၤလီၤ. ကၠီသးဝါန့ၣ် ဟးက့ၤ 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 တုၤဝဲတဝီကတီၢ်ထံးလီၤ မၤပံၤဝဲအိၣ်ဆီကြီလီၤ. မၤပံၤဝဲအိၣ်ဆီကြီမတၤဝံၤလၢာ်လီၤန့ၣ်နီၤ ကၠီသးဝါန့ၣ် ထိးလီၤခိၣ်လၢတဝီပူၤန့ၣ်နီၤ, က့ၤတုၤဝဲလၢအကျီၢ်ဒဲမတၤလီၤန့ၣ်နီၤ ကၠီသးဝါန့ၣ်မံလီၤတဲဝဲ. တုၤလၢမုၢ်ဆ့ၣ်ဝါလီၤန့ၣ်နီၤ ပှၤကၠီသးဝါန့ၣ် မၤဝဲဒ်န့ၣ်လီၤတဲဝဲ. တကွၢ်လၢကျီၢ်လၢၤဘၣ်နီၤ ဟးဒိအီၣ်ဖဲတဲဝဲ. ပှၤဟးဒိအီၣ်ဖဲန့ၣ်နၤ အီၣ်ဘၣ်ဂ့ၤမးတဲဝဲ. ပှၤတနံၤဘၣ်တနံၤ တသီဘၣ်တသီလီၤန့ၣ်နၤ ပှၤတနီၣ်ကွၢ်ကျီၢ်ကွၢ်ပနၢ်လၢၤဘၣ်တဲဝဲ. ကနဲၣ်အီသံးအီမ့ၤဒိဖဲန့ၣ်နၤ စ့ၣ်ထီၣ်လံတဲဝဲ. ခဲန့ၣ်ဘျီန့ၣ်နၤ တၢ်မုၢ်ပှၢ်လၢပှၤကွၢ်န့ၣ်အကျီၢ်တဂၤန့ၣ်မ့ၢ်နီၤ. ခဲန့ၣ်ဒီး ပကတဲမးဒီမိၢ်ဝၤခံဂၤဒီး ဟးဃုဝဲကၠီသးဝါန့ၣ်နီၤ ကျီၢ်တအီၣ်ဘၣ်ဆၣ်လၢ ကျီၢ်တအီၣ်ဘၣ်ထံလၢ ကျီၢ်တဟးဘၣ်ဒ်န့ၣ်လီၤ. ကျီၢ်ဒုးအိၣ်ဝဲကပိာ်လဲၤလိာ်ကိးပသူဝဲသ့ၣ်. ခဲန့ၣ်ဘျီဒီး ဟးဃုဝဲကၠီသးဝါဖဲတဝီပူၤဒီး တဝီဒိၣ်ထီၣ်ကယီယီဒ်န့ၣ်လီၤဒီး ကဘၣ်ဟးဃုဝဲတဖျၢၣ်ဧိၤယဲဝဲ တဖျၢၣ်ဧိၤန့ၣ်တိၢ်နီၣ်ဝဲန့ၣ်တဲဝဲ. ကွၢ်ဝဲကၠီသးဝါန့ၣ် အထၢၣ်ပူၤန့ၣ်နၤ ပှၤစ့အိၣ်ဒီးယ့ၣ်တဘးခံဘးတဲဝဲ. ကွၢ်ဝဲလၢကၠီသးဝါစုလိၤန့ၣ် ဒိပယၤဒီးဖဲ အစုလိၤလၢဝဲတပၤန့ၣ် ကၠီပယၤဒီးသံခွဲးတခွဲး. ပှၤမ့ၢ်ဒဲကီးလၢမဲာ်သၣ် မ့ၢ်ထိလါသိကီးနီၤ ပှၤဒဲလဲၤလိာ်ယ့ၣ်လီၤတဲဝဲ. မဲာ်သၣ်ဒုး လီၤကစဲးဘၣ်ဂီၢ်တကဲလၢာ်လံနၤ. ခဲန့ၣ်ဘျီန့ၣ်နီၤ မုၢ်ဂၤဖါတံၢ်ဂၤလဲၤလီၤဆ့ၣ်နီၤဖဲန့ၣ်ဃဲနၤ. ဒီးဖျီၣ်ဖိဒိၣ် နတၢ်အံၤ ဒိညီဖဲလဲၤလိာ်တနီၣ်ကွၢ်လၢကျီၢ်ကွၢ်လၢပနၢ်တယၤတဘၣ်န့ၣ်နၤ. သးပ့ၤနီၣ်တဲပျဲသုတစဲးဖိ, မုၢ်ဂၤ ဝံသးစူၤနီၤ ပှၤဘၣ်ဒီဒုး သးဒုး သးတကွၢ်ညီကျီၢ်လၢၤဘၣ်ယၤ, ဒီးနကွၢ်ကွၢ်ယထၢၣ်ဝဲအံၤ က့အိၣ်ယဲၢ်တဘၣ်ခံဘၣ်, သနာ်က့ဒီးသးကအိၣ်ညီဒ်အံၤလီၤ, နဃုက့ၤနပျဲၢ်လၢသီန့ၣ်ဝံၤလီၤမုၢ်ဂၤဖါတံၢ်. ပှၤတဖျၢၣ်အိၣ်နၤ ကျီၢ်ကစၢ်ပနၢ်ကစၢ်န့ၣ် ကွၢ်လီၤဂ့ၤဂုာ်မၤခိၣ်ယဲၢ်လီၤနီၤ. မ့မ့ၢ်ဒ်န့ၣ်ဒီး ကွၢ်မ့ၢ်မုာ်ဒီးကွၢ်, ကွၢ်မ့ၢ်တမုာ်ဒီးမၤတဘၣ်လီၤယုၢ်ဘၣ်ဖိဒိၣ်, နာ်က့ဒီးအဲၣ်ဒိးဟဲတကးလီၤတံၢ်နၤဒ်လီၤ. နမ့ၢ်မ့ၢ်ဃုပှၤသီဒီး ပဃုဝဲလၢအသီန့ၣ်တဝဲ. ဃုက့ၤလၢအသီန့ၣ်ဝံၤလီၤမုၢ်ဂၤ, သနာ်ဒုးသးတမၤလၢၤဘၣ်တဝဲ. မ့မ့ၢ်ဒ်န့ၣ် တၢ်ဘျုးတၢ်ဖှိၣ်လီၤဖိဒိၣ်. ခဲန့ၣ်နီၤ မုၢ်ဂၤဖါတံၢ်လၢကျီၢ်ကစၢ်ပနၢ်ကစၢ်န့ၣ် ထိးလီၤခိၣ်နီၤ ဟဲက့ၤဝဲန့ၣ်လီၤနီၤ, ဟးဃုဝဲပျဲၢ်လၢအသီအသိးနီၤ. ပှၤကၠီၤသးဝါန့ၣ်နၤ က့အိၣ်ထီၣ်လံဘျီန့ၣ်နီၤ ဟးက့ၤအိၣ်ဝဲလၢအဒဲန့ၣ်ဃဲတဲဝဲ, ကျီၢ်ကရၢဒုးအိၣ်လီၤ, သနာ်က့ကျီၢ်တအိၣ်နီတဒုလၢၤဘၣ်, ဘၣ်မနုၤအဃိလဲၣ် ကျီၢ်တအိၣ်လၢၤဘၣ်န့ၣ်. အဝဲန့ၣ်နီၤ ပှၤတဒုးကွၢ်ကျီၢ်လီၤဘျီဒီး အိၣ်က့ၤဝဲဒီးကျီၢ်ကရၢဘျၢၣ်ဒီးဒဲဘျၢၣ်ဒ်န့ၣ်လီၤတဝဲ. အဝဲဆိကမိၣ်ထီၣ်ကယီကယီကယီနၤ ပှၤတိဒီးဖိသၣ်ဖဲန့ၣ် အိၣ်တဂၤဒီးယ့ၢ်တဝဲ, ဘၣ်ဒီးထးခိၣ်ဝံၣ်ဒီးယ့ၢ်နီၤ, တၢ်ကျိၣ်တၢ်စ့ဒီးမုာ်ဒီးယ့ၢ်တဝဲ. ဟဲစံၣ်ဝဲလၢကၠီၤသးဝါအိၣ်န့ၣ် တိၤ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 နၤ, ဂုၤကၠီ, ဂုၤကၠီ, ပှၤကၠီ လဲၤလီၤလၢဝ့ၢ်ပူၤနၤ, ဒီးလဲၤလီၤဝ့ၢ်ပူၤမၤဒီးလီၤ, ပှၤဒိဖဲတဲဝဲ, ပှၤဒိဖဲဒီဒူၣ်နၤဧၢတဝဲ. အီ မ့ၢ်ဧါဒီး မ့ၢ်ဝဲ, ထံဆးကၠီတဝဲ. ကဘၣ်မ့ၢ်ယနၢ်ပၢၢ်ဒံး, ကဲ မ့မ့ၢ်ဒ်န့ၣ် နလဲၤဘၣ်လီၤမ့ၢ်ယဝ့ၢ်ပူၤန့ၣ် သးလဲၤဘၣ်ဝဲ. မ့မ့ၢ်ဒ်အီၣ်မ့ၢ်အီထံဘျီပှၤကဖျီတဝဲ. ပှၤကၠီၤသးဝါန့ၣ် ဖီတဘျီညါ ပှၤအီၣ်ဘၣ်ကသူဂ့ၤမးနီၤ. ဝဲထုးထီၣ်ဝဲဒီးပသံးတဘိန့ၣ် တဒုးနဲၣ်ဝဲပုၢ်ဒ့ဂၤန့ၣ်ဘၣ်နီၤ, ပှၤနၢမူဝဲပသံးတဘိန့ၣ်ထံၣ်တဝဲ ဆူလီၤဖဲထၢၣ်ပူၤန့ၣ်ဃဲနၤ. ကဲ ပုၢ်ဒ့အဝဲမၤတဘၣ်ဘၣ်နီၤ, သနာ်က့ဒီးကၠီဒီးမ့ၢ်ဘၣ်ဂီၢ်ဘၣ်ဒွးလၢခံဒုးသးပ့ၤနီၣ်နၤဘၣ်တဝဲ. အဝဲဒုး ကွၢ်နၤဘျီဘျီညါ ဘၣ်ဒီးဒိဖဲနလၢက့ၤဂ့ၤမးကၠီ, ပှၤဘၣ်ဒီးအါတက့ၢ်လၢနၤ, စုတိၤခီၣ်တိၤဒီးဟဲန့ၢ်လၢဒိဖဲဘၣ်ဒီးတၢ်ကျိၣ်တၢ်စ့ကၠိယၤဒီး ပှၤကညီကဘၣ်အိၣ်ညါဖှီၣ်ဘျီဘျီ ကဲဒိၣ်ဘျီဘျီယၤပုၢ်ဒ့, နမၤဖှီၣ်လဲၤလဲၤလီၤ နမၤဖးဝါတၢ်ဘၣ်ဝဲလဲၣ်နၤ. ဝဲ ကဲကဲကဲ မ့မ့ၢ်န့ၣ်ဒီးဖီကရီဖီကရီ ဖျိးလီၤကၠီတဝဲ. ဖီထီၣ်မ့ၤဖီထီၣ်ထံဖျီန့ၣ် ခံဂၤန့ၣ်နီၤ ဂဲၤအီၣ်ဂဲၤအီတၢ်ချုးလီၤတဝဲ, အီၣ်ဝဲမ့ၤဒီးထံဒီးအံသၣ်န့ၣ် ညၣ်ဃ့န့ၣ်လီၤ. အီၣ်မ့ၤအီထံနီၤ တၢ်ဝံၤလီၤနၤ, ဒီပုၢ်ဝဲၢ်ခံဂၤန့ၣ် တဲသးဘၣ်နၢ်ဘၣ်နၢ်န့ၣ် ထိးလီၤကိးလၢဝ့ၢ်ဝဲတဝဲ. လဲၤတုၤလၢဝ့ၢ်ဘျီန့ၣ်ဒၣ် ကၠီၤသးဝါန့ၣ်နီၤ လဲၤဒိဖဲလၢအိၣ်ဒီးဖဲယိၤတဝဲ. ပှၤဝၤသူၣ်ထီၣ်ဖဲယိၤဖးဒိၣ်နီၤ, နကွၢ်ဒုးမ့ၢ်ပှၤဒိဖဲဒီးအိၣ်ဒီးယ့နီၤ, မ့ၢ်ပှၤတၢ်ကျိၣ်တၢ်စ့တအိၣ်မ့မ့ၢ်လီၤနီၤ, မ့ၢ်ထိးအီၤကလိၤနၤ, တၢ်ဂဲၤလိာ်ကွဲအိၣ်ဒီဒူၣ်လီၤတဝဲ. ကၠီၤသးဝါလဲၤဝဲလီၤဖဲန့ၣ်စ့ပူၤန့ၣ်နၤ ပှၤမ့ၢ်ဘၣ်တဲ ထၢၣ်ပူၤကဖိလိနီၣ်ယ့တဝဲ. အဝဲဒုးမၤတဘၣ်ဘၣ်နၤ, ကဲဒိၣ်နီၣ်ကယီယီလံနီၤ, ဆိကမိၣ်လၢသးပူၤနၤ. ပှၤမ့ၢ်အပုၢ်ဒ့တဂၤန့ၣ် အိၣ်လၢခီၣ်ထံးဒုးနၤ, ပှၤဟ့ၣ်ဂံၢ်ဟ့ၣ်ဘါအီၤနၤ မၠီၤထီၣ်လဲၤလိာ်နၤတဝဲ. နဟ့ၣ်ဂံၢ်ဘါယၤ နမၠီၤယၤလဲၤလိာ်ထံးယၤတဘၣ်အီၤနၤ, ကဲပုၢ်ဒ့န့ၣ် လဲၤမၤနီၣ်တကိးဝဲတဝဲ. မၤလၢသံဝါနီၤ, သံဝါသံဝါတဝဲ, သံဝါအိၣ်ဒီဒူၣ်ကၠီတဝဲ. ခဲန့ၣ်ဟံၣ်လီၤဖိသၣ်န့ၣ် အစ့လီၤန့ၣ် လဲၤပှ့ၤအီဝဲသ့ၣ်အီဝဲသ့ၣ်လီၤန့ၣ်နီၤ, ဒိဖဲလီၤ, ပှၤအီဂ့ၤဘၣ်တဝဲ. ပှၤဒိဖဲသ့ၣ်တဖၣ်စိဒ်န့ၣ်လီၤဒီး တၢ်ကွၢ်အီၤဘျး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 နီၤ. ကၠီၤသးဝါန့ၣ် တၢ်ပလီၢ်အိၣ်တမံၤဒီးယ့ၤ, ထံၣ်ဘၣ်ကၠီလၢညါအီၣ်ဝဲစ့အါတလၢ ပှၤတီၢ်သံဒ်န့ၣ်မ့ၢ်နီၤ. တ့ထီၣ်ဝဲတမူတကိးန့ၣ်နၤ, ပှၤဂီၤမီၢ်သ့ၣ် သးဒုးသးဘၣ်ဂီၢ်လံနၤ, သးကဟဲလီၤက့ၤခဲမုၢ်ဆ့ၣ်နံၤနီၤ, သးကဖျိးလီၤတဝဲ. ခဲမုၢ်ဆ့ၣ်နကဘၣ်ဟဲလီၤတံၢ်အီၤ သးဝါ အဝဲပအိၣ်ခိးဒိဖဲန့ၣ်နၤဒံး, ကွၢ်တအိၣ်ဘၣ်, ကွၢ်တအိၣ်ဘၣ်နၤ, ကိးထီၣ်သးဒီးပုၢ်ဒ့ယဲနၤ ဟးက့ၤထီၣ်လၢတဝီပူၤလီၤနီၤ. တုၤလၢမုၢ်ဝါလီၤန့ၣ်နီၤ ပှၤဟးလူၤပှ့ၤတၢ်ဟံၣ်ကၠီၤသးဝါန့ၣ်ဝဲ. ကၠီၤသးဝါဟးလူၤပှ့ၤန့ၢ်ဝဲဟံၣ်န့ၣ်နၤ တဖျၢၣ်ဖိနီၤ ပှ့ၤန့ၢ်ဝဲဒီးတၢ်လီၢ်တၢ်ကျဲတက့ၢ်ဖိဒီးယ့ၢ်တဝဲ. ဂဲၤအီၣ်ဂဲၤအီဝဲနီၤ ပုၢ်ဒ့တဂၤန့ၣ် တပိာ်ကျိၤပိာ်ကျဲဒီးယ့ၢ်ဘၣ်တဝဲ က့ၤလၢဟံၣ်တမုာ်လၢၤဘၣ်နီၤ အိၣ်လိၤအိၣ်ဃီဖဲကၠီၤသးဝါအိၣ်လီၤတဝဲ. ပှၤမၤသးတနံၤဘၣ်တနံၤ တသီဘၣ်တသီလီၤန့ၣ်ဒီး ကၠီၤသးဝါန့ၣ် ပှ့ၤန့ၢ်ဒီးကျီၢ်န့ၢ်ဒီးပနၢ်တဝဲနီၤ. ပှၢ်တဘျီန့ၣ်နၤ ပှၤပှၢ်ဒူဖိတဝီဖဲတဝီဖျၢၣ်န့ၣ်နီၤ, မ့ၢ်ဂ့ၤ မုၢ်ဂၤဒီးဖါတံၢ်လၢညါကၠီၤသးဝါကွၢ်န့ၣ်အကျီၢ်မ့ၢ်ဂ့ၤန့ၣ်, ဒီးတၢ်လၢဖိဒိၣ်ခွါကၠီၤသးဝါတဂၤန့ၣ်နီၤ ကဲဒိၣ်ထီၣ်ညီကၢ်က့ၤလီၤပှၤတဂၤန့ၣ်နီၤ မၤဝဲဒ်လဲၣ်တဲတဘၣ်ဘၣ်နၤ. ပှၤတဂၤဒုးဘၣ်ဒီးဒိဖဲကၠိအိၣ်ထီၣ် တဲတဘၣ်ဘၣ်နီၤ ပှၤဘၣ်နီၤနီၤဒီးတၢ်ကျိၣ်တၢ်စ့ကၠိအိၣ်နီၤ ဆိကမိၣ်ထီၣ်ဝဲဒ်န့ၣ်တဝဲ. ပှၤယံာ်ထီၣ်ယံာ်ထီၣ်ယံာ်ထီၣ်နီၤ ဘၣ်တဲလၢအဖုၣ်န့ၣ်တဲဝဲဒၣ်, ဘၣ်တနံၤနီၤ ဘၣ်တနံၤန့ၣ် ဖိသၣ်မုၣ်ဖိဟဲကိးတၢ်တဂၤတဝဲ. ဖိသၣ်မုၣ်ဖိဟဲကိးတၢ်တဂၤန့ၣ်နီၤ အဝဲကန့ၢ်ဝဲဖဲ 3 နံၣ်ဘျဲၣ်ဘျဲၣ်ဒ်န့ၣ်လီၤတဝဲ. 3 နံၣ်ဘျဲၣ်ဘျဲၣ်ဒ်န့ၣ်လီၤန့ၣ်နၤ ပှၤဟဲန့ၣ်နၤ ကွၢ်နီၣ်ဝဲကၠီၤသးဝါဘၣ်ဒီးတဲတဘၣ်ဘၣ်နၤ. တၢ်ပိာ်မုၣ်အနီၢ်ကီၢ်န့ၣ် ကဘၣ်ကိးဝဲကၠီၤသးဝါလၢဖါတံၢ်နီၤ သနာ်က့ကိးဝဲကၠီၤသးဝါလၢဒ့ဖိတဝဲ. ဒီးဖျီပုၢ်ဒ့အီၣ်မ့ၤဝံၤလံဧါဒီး ကၠီၤသးဝါန့ၣ်နီၤ တနၢ်ဟူဝဲဘၣ် ပုၢ်ဒ့န့ၣ်နၢ်ဟူဝဲနၤ. ဒီးဖိသၣ်မုၣ်ဖိတဂၤကၠီလီၤ အိၣ် 3 နံၣ်လီၤ. ကိးဝဲလၢပုၢ်ဒ့အီၣ်မ့ၤဝံၤလံဧါဒီး တဖျဲဝဲဒၣ်အမိၢ်ဒီးပၢ်န့ၣ် ဟဲစံၣ်ဝဲန့ၣ်တဲဝဲ, ဟဲစံၣ်ဝဲတီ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  ဒီးဖျီၣ်ဖိမုၣ် မ့မ့ၢ်ဧါဒီးမ့ၢ် ဟံၣ်လၢမ့ၢ်ဒၣ်သးပုၢ်ဒ့သးဝးဟံၣ်လီၤတဲဝဲ, နလဲၤသ့ၣ်ညါဒ်လဲၣ်ဖိမုၣ်, အီ သ့ၣ်ညါဝဲ, ဒီးဖျီၣ်သးဝးဒၣ် ပှၤကၠိကၠီသးဝါန့ၣ် ကွၢ်လီၤဝဲထံလၢဖိသၣ်မုၣ်ဖိတဂၤနၤ, ဒီးဖျီၣ် ဒိၣ်ဖုနၤအံၤ ဒီးဖိမုၣ်တဂၤဟဲကိးယၤလၢပုၢ်ဒ့ဒီးတဲဝဲ, အပှၤတဲတဘၣ်ဘၣ်ဒၣ်, ကၠီသးဝါ ကၠီသးဝါန့ၣ်နၤ, ကၠီသးဝါဒုးသးလီၤမုၢ်တဲဝဲ မ့မ့ၢ်နၤဟီဒုဒီး ပှၤမၤတဘၣ်လီၤယံၢ်ဝဲ ကလဲၤထီၣ်အိၣ်တကိးညီနၤတတဲာ်တီဝဲဘၣ်ကသ့ဧါဒီး, သ့မုၢ်နၤဒိၣ်ဖုတဲဝဲ, တဖျါဖိလီၤနီၤ တၢ်ပၢမုၢ်ပှၢ်န့ၣ်ဒီး မိၢ်ပၢ်လဲၤထီၣ်ဟံၣ်ပူၤန့ၣ်ဃဲဒီး, မၤတဘၣ်ဘၣ် ဒိၣ်ဖုအံၤ သးဖိမုၣ်ဂၤဒ်လဲၣ်ခီလဲၣ်တဲတဘၣ်ဘၣ်နၤ, စးထီၣ်လၢတနံၣ်ခံနံၣ်န့ၣ်နီၤ လီၤဂာ်ဒ်သိးတဲဒၣ်လဲၣ်တဖဲၣ်လီၤအံၤ ပှဲၤထီၣ်သၢနံၣ်လီၤန့ၣ်နၤ နီၣ်ဘၣ်နၤ တဲဝဲသနာ်က့န့ၣ် နၤနမ့ၢ်ပှၤတယိတဘျၢဘၣ်နီၤ နလံၣ်အီၣ်လီတၢ်တဲဝဲ သနာ်က့အဲၣ်ဒိးထံၣ်နၤစ့ဖးဒိၣ်ညါသးဖိမုၣ်အံၤ, တဲပျးဝဲအဂ့ၢ်အကျိၤပစ့ပျးတဘၣ်တလၢာ်ဒီးယံၢ်ဘၣ်နီၤ သနာ်က့မၢတၢ်ကစၢ်တဲပျးနၤန့ၣ် ခဲန့ၣ်လီၤန့ၣ်နၤ ကၠီသးဝါန့ၣ် ကွၢ်ဝဲတၢ်ပိာ်မုၣ်ဖိတဂၤ ဒ်လဲၣ်ခီလဲၣ်နမၤတဲတဘၣ်ဘၣ်နၤ, ဖိဒိၣ်မုၣ်ဒီး နတဲပျးကွၢ်အဝဲဖါတံၢ်တဘျးဖိနီၤ မ့ၢ်မတၤဒုးတၢ်ဂ့ၢ်တၢ်ကျိၤလဲၣ်, သးကဘၣ်တဲပျးနၤဝဲသုဒၣ် ပုၢ်ဒ့သးဝါ, နနီၣ်ဘၣ်ဒံးဧါတဘျီအခါန့ၣ်တဲဝဲ ကၠီသးဝါန့ၣ် ကွၢ်ခိၣ်ကွၢ်နၢ်ယွၢ်ခီ ယွၢ်ခီယွၢ်ခီနၤ, တဘျီအခါဒုးမတၤဒုးတၢ်ဂ့ၢ်တၢ်ကျိၤလဲၣ် ထံၣ်ယၤတဘၣ်ဒီးယံၢ်ဘၣ်နၤ ဖိဒိၣ်မုၣ်, နကိးယၤလၢဖိဒိၣ်မုၣ်ဒုး တဃၣ်ညါဒုးမ့ၢ်ဒၣ်ဖိဒိၣ်မုၣ်လီၤ, လၢညါတဃၣ်န့ၣ် နနီၣ်ဘၣ်ဒံးဧါ လဲၤထီၣ်ဒိဖဲလၢတဝီခိၣ်ထီၣ်န့ၣ် န့ၢ်အီၣ်ကံဒုးန့ၣ် တဘးခံဘးလီၤယံၤဒီး ဟးက့ၤလၢကျဲန့ၣ် ပှၤတီၢ်သံပှၤဘျီန့ၣ်, နာ်က့န့ၣ်ဒီး နဟးက့ၤအိၣ်ကစုအီၣ်ကစုလီၤနီၤ ဘၣ်ဃးလၢတၢ်ဂ့ၢ်တၢ်ကျိၤကဲထီၣ်သးဒ်န့ၣ်, နတတဲပျးတဝီသူၣ်က့သးပှၢ်ပှၤဒူဖိတဝီဖိဘၣ် နတတဲပျးဒီး သးဖိသးမါလီၤယံၤဘၣ်နီၤ နအိၣ်လီၤဘံၣ်အိၣ်လီၤဘၢဒံးလီၤ, သနာ်က့န့ၣ် သးကတၢထီၣ်က့ၤတဃၣ်ညါ ကဲထီၣ်က့ၤလၢပိာ်မုၣ်ဖိသၣ်ပိာ်မုၣ်ဖိနီၤ, သးတဲပျးလီၤသးဂ့ၢ်သးကျိၤဘၣ်ထီၣ်ထီၣ်လီၤ အိၣ်တဝီဖဲန့ၣ်ဖဲန့ၣ်နီၤ, သးဖိအိၣ်အဂၤပှဲၤန့ၣ်ပှဲၤန့ၣ်, သးမါန့ၣ်အမံၤအဝဲန့ၣ်ဝဲန့ၣ် သးန့ၣ် သးမံၤဒ်န့ၣ်ဒ်န့ၣ်တဲဝဲ, စံးပျးဝဲကၠီသးဝါတတီၤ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 နီၤ ပှၤကၠီသးဝါန့ၣ် ကိးပူၤအီမဲာ်ကျိဒီးမၤယ့ၢ်လီၤနီၤ တဲဒၣ်တဘၣ်နီတဖျၢၣ်လၢၤဘၣ်တဲဝဲ ပှၤကွၢ်ခိၣ်ကွၢ်နၢ်ဒုးနၤ ဝ့ၢ်ပုၢ်ဒ့လၢကၠီသးဝါပုၢ်ဒ့လီၢ်ခံန့ၣ် ကိးမး ဒီးဖျီၣ်ဒၣ်အံၤ, ကၠီ, မ့မ့ၢ်ဒ်ဒီးမၤတဘၣ်ဘၣ်နီၤ သနာ်က့ပူၤက့ၤဒုးပူၤက့ၤလွံၢ်နံၣ်ယဲၢ်နံၣ်လံ, နာ်က့သ့ၣ်ဒီး အိၣ်လီၤမ့ၣ်အိၣ်လီၤမၢ်က့ၤနီၤ နာ်က့ဒီးမၤတဘၣ်ဘၣ်, အဝဲအံၤန့ၣ် ကဟ့ၣ်နၤကျိၣ်ဖိစ့ဖိနီၤ ကဟ့ၣ်ဒုးသူအီၣ်နၤမး တလိၣ်ဟ့ၣ်ယၤကျိၣ်ဖိစ့ဖိဒုးသူအီၣ်ယၤဘၣ် နာ်က့သ့ၣ်န့ၣ်, သးဒုး, နမ့ၢ်ဟ့ၣ်သးစ့ဒုး သနာ်က့က့ၤထီၣ်ဟ့ၣ်လၢသးမါဒီးသးဖိန့ၣ်နီၤ, သနာ်က့ဝံၤလီၤ, သနာ်က့ဒီးသးအဲၣ်ဒိးတဲပျးနၤဒ်န့ၣ်လီၤ တမ့ၢ်ဒ်တၢ်ဂၤဘၣ်. ဖိသၣ်မုၣ်ဝဲန့ၣ် ကွၢ်ဟ့ဝဲကၠီသးဝါလီၤန့ၣ် ကိးထီၣ်ဝဲအမိၢ်ပၢ်လီၤကဲ က့ၤလီၤအမိၢ်ပၢ်တဲဝဲ က့ၤစံၣ်လီၤလီၤန့ၣ် က့ၤလီၤတဲဝဲ လီၤဂာ်သူၣ်ထီၣ်သးဟ့ဝဲကၠီသးဝါဒ်န့ၣ်တဲဝဲ, ကၠီသးဝါန့ၣ်နၤ ကွၢ်ခိၣ်ကွၢ်နၢ်နၤ အ့ၣ်ဒီး ကၢ်လီၤတနၢ်ဟူဘၣ်နီတဘျီလဲၣ်နီၤ, လၢညါတဃၣ်ဒီး ဝဲမ့ၢ်ဒၣ်ပိာ်ခွါတဃၣ်ညါဟဲကတၢၢ်လၢပိာ်မုၣ်လီၤနၤ, ပှၤကွၢ်ခိၣ်ကွၢ်နၢ်နီၤ ဒီပုၢ်ဝဲၢ်ခံဂၤန့ၣ် မၤတဘၣ်နီတကၠိယၤဘၣ်နၤ, ခဲန့ၣ်ကၠီသးဝါန့ၣ် တဲလီၤကဲ ဝဲမၤတဘၣ်ဘၣ်ပုၢ်ဒ့, ခဲမုၢ်ဆ့ၣ်ဒီးအီၣ်မ့ၤအီထံဝံၤဒီး ပကဖျိးဂီၤဂီၤလီၤနီၤ လၢကၠီတဝီလီၢ်လံၤန့ၣ်, ကက့ၤထီၣ်ဟ့ၣ်လီၤဝဲအသးကၠီန့ၣ် အဝဲဒၣ်အမါစ့နီတဘးခံဘၣ်နီၤ သံတ့ၢ်န့ၢ်ဖးယံာ်လံ ဖိသၣ်တဂၤတဲဒၣ်ဒုးတတပျၢ်နီတထံၣ်ဘၣ် ဘၣ်ဝဲထီၣ်ထီၣ်န့ၣ်တဲဝဲ တဲလိာ်သးဘၣ်နၢ်ဘၣ်နၢ်လီၤမၤတဘၣ်ဘၣ်နီၤ ကၠီသးဝါန့ၣ် တုၤလၢမုၢ်ဆ့ၣ်ဝါလီၤဒီး ကိးထီၣ်သးဒီးပုၢ်ဒ့ဘၣ်နၢ်ဘၣ်နၢ်လီၤန့ၣ်နီၤ က့ၤထီၣ်ဝဲလၢကစၢ်တဝီလီၢ်လံၤတဲဝဲ, က့ၤတုၤဖဲလီၤဒီး က့ၤဟ့ၣ်လီၤဝဲဒၣ် ပကတဲမးကျိၣ်ဖိစ့ဖိနီၤ ဘၣ်ဃးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်တဲဝဲ သနာ်က့န့ၣ်နီၤ အကၠီမါန့ၣ် ဟံးစ့တဘူၣ်ဘၣ်နီၤ ဟံးစ့တဘူၣ်အလီၢ်ဒီး ပှၤမၤတဘၣ်ဘၣ်, အဝဲကဘၣ်တဲပျးလီၤနီၤ တဝီသးပှၢ်နာ်က့သ့ၣ်ဒီး ပူၤကွံာ်လၢညါသးလံၣ်အီၣ်လီဘၣ်တၢ်က့ၤ, ခဲန့ၣ်လဲၤအိၣ်တကိးဝဲဒီး အကၠီမါဒီးကစၢ်နီၤ ဒီးပှၤဒူဖိတဝီတဂၤခံဂၤလီၤယ့ၣ်တဲဝဲ, လဲၤတုၤဝဲတဝီသးပှၢ်အိၣ်ဒီးဆ့ၣ်နီၤဝဲဃဲနၤ တဝီသးပှၢ်မၤတဘၣ်ဘၣ်နီၤ ပူၤကွံာ်ဒုးအနံၣ်ဒုးတဘျုးနံၣ်လံ, နာ်က့ဒီးသးကဘၣ်တဲပျးလီၤနီၤ, တၢ်ကဲထီၣ်သးတတီၤဘၣ်တတီၤတဆီဘၣ်တဆီဖဲသးကၠီတဂၤသံတလၢက့ၤန့ၣ်, သနာ်က့ဒီးမၤတဘၣ်ဘၣ်နီၤ ဖိသၣ်ပိာ်မုၣ်တဂၤနီၤ, စးထီၣ်စ့ပျးလၢဖိသၣ်ပိာ်မုၣ်တဂၤန့ၣ်ဝဲ, ဖိသၣ်ပိာ်မုၣ်တဂၤန့ၣ်နီၤ တၢ်ကိးလၢပုၢ်ဒ့ဒ်န့ၣ်မ့ၢ်နီၤ သနာ်က့န့ၣ် လၢညါတဃၣ်န့ၣ်မ့ၢ်ဒၣ်ကၠီဒ်န့ၣ်တဲဝဲ, တဲပျးဝဲတတီၤဘၣ်တတီၤတဆီဘၣ်တဆီနီၤ တုၤလၢလဲၤဒိဖဲလၢတဝီခိၣ်ထီၣ်နီၤ, တၢ်ကဲထီၣ်သးဒီးအဝဲသ့ၣ်နီၤ ပှၤတီၢ်သံဘၣ်အဝဲသ့ၣ်ဒ်န့ၣ်လီၤဒီး ဘၣ်တဲလၢအဖုၣ်န့ၣ်နီၤ, ကၠီသးဝါန့ၣ် ဘၣ်ဃးလၢအိၣ်ခူသူၣ်အိၣ်ဘံၣ်ဘံၣ်ဘၢဘၢလၢသူၣ်ကံၢ်သးလဲပူၤသ့ၣ်တဖၣ်န့ၣ် တဲပျးနီၣ်ဝဲခဲလၢာ်လီၤတဲဝဲ တဝီသးပှၢ်န့ၣ်ဒီး ကဟံးအရ့ကမၣ်တသ့လီၤယ့ၢ်ဘၣ်နီၤ, တၢ်တမ့ၢ်ကၠီသးဝါမၤသံနီၤ, ပှၤမၤသံဒၣ်လၢတဝီလၢခိၣ်ထီၣ်အီၤဒီး, တၢ်ဝၤကဟံးကၠီၤသးဝါတၢ်ကမၣ်ဒီးပှၤဟံးသ့ဒီးယုၢ်ဘၣ်နီၤ အကစၢ်နာ်က့သ့ၣ်ဒီးကဘၣ်ဃ့ဝဲ တၢ်ဝၤကညီအဂၤအါမးနီၤ. နကအိၣ်ခိးလီၤဝၤတီၢ်တဘျီဃီသံခံဂၤဒုးမၤဟးဂီၤတၢ်တဘၣ်ဘၣ်မး. ခဲန့ၣ် တဝီသးပှၢ်တဲထီၣ်က့ၤဝဲဒၣ် မၤတဘၣ်ဘၣ်ဖိဒိၣ်မ့မ့ၢ်ဒ်န့ၣ်, ကဲထီၣ်သးဒီးအနံၣ်အလါဒီးယံာ်လံ သနာ်က့ဒီးမၤတဘၣ်လီၤနီၤ. အဝဲဒီးနကဃုက့ၤတၢ်ဂ့ၢ်တၢ်ကျိၤနီၤ, နကလူၤဃုက့ၤပှၤသ့ၣ်တဖၣ်အံၤဒုး နလဲၤလီၤတဝီခိၣ်ထီၣ်ဒုးမၤသးအဲၣ်ဒိးတဲအနံၣ်အလါယံာ်လံနီၤ, နဃုတဘၣ်လီၤဘၣ်တဲဝဲ. သနာ်က့ဒီးဖဲသံသီသီလၢညါဒီးပဃု စိၤစါ ပဃုစးဝဲပှၤမၤသံတၢ်ဖိသ့ၣ်တဖၣ်ဒီးတဝီခိၣ်ထီၣ်သူၣ်ကံၢ်သးပှၢ်ပတဲတကိးတၢ်. သနာ်က့ဒီး အစၢမးတဖျါဘၣ်နီၤ, အစၢက့ၤဖျါက့ၤလၢအဝဲက့ၤကတၢထီၣ်က့ၤလၢပိာ်မုၣ်ဖိတဂၤဒီးမၤတဘၣ်လီၤယုၢ်ဘၣ်. သနာ်က့ဒီးကျိၣ်ဖိစ့ဖိသ့ၣ်တဖၣ်န့ၣ် ဟ့ၣ်လီၤက့ၤဝဲအမါနီၤ, သနာ်က့ဒီး ကစၢ်အိၣ်မုၣ်ကမဲက့ၤဝဲဒီးဒံၣ်ဒီးဖိအံၤနီၤ ကဘၣ်မၤအီၣ်တဟုးဂီၢ် တဟုးဂီၢ်န့ၣ် နးတချုးဒီးယုၢ်လီၤ. တဲလိာ်သးဘၣ်နၢ်ဘၣ်နၢ်လီၤန့ၣ်နီၤ ကၠီသးဝါန့ၣ် ဟ့ၣ်လီၤက့ၤဒၣ်အကၠီက့န့ၣ် အကၠီမါန့ၣ် တူၢ်လိာ်က့ၤအီၤဖဲန့ၣ်နီၤ, သ့ၣ်ညါက့ၤဝဲတၢ်မ့ၢ်တၢ်တီတဲဝဲ. တဲပျးဝဲဝံၤလီၤန့ၣ် ကၠီသးဝါမံတ့ၢ်ဖဲတဝီသးပှၢ်ဟံၣ်တနၤနီၤ, တုၤလၢမုၢ်ဆ့ၣ်ဝါလီၤန့ၣ် ကိးထီၣ်သးဘၣ်နၢ်ဘၣ်နၢ်လီၤနီၤ. လဲၤထီၣ်ဝဲလၢပကတဲမးနီၤ တဝီသးပှၢ်လဲၤလၢအကစၢ်ဒူကစၢ်တဝီန့ၣ်လီၤနီၤ. ပှၤအတၢ်န့ၣ် မ့ၢ်ဘၣ်တဲလၢအဖုၣ်န့ၣ်နီၤ ကၠီသးဝါန့ၣ် တဲဝဲတဘျုးနံၤညါ, အဝဲတလဲၤဆှၢဝဲဒၣ်ပသံးတဘိန့ၣ်ဘၣ်နီၤ, အဝဲတလဲၤဆှၢပသံးတဘိန့ၣ် ဘၣ်ဒီးဒုး အတၢ်အၢၣ်လီၤဒီးအကစၢ်န့ၣ် အဟးဂီၤဒ်န့ၣ်မးနီၤ. အတၢ်အၢၣ်လီၤဒီးအကစၢ်အဟးဂီၤလီၤန့ၣ်နီၤ ကၠီသးဝါလၢခံဖီဖီမုၢ်တကွၢ်နါန့ၣ်တဲဝဲ ဒ့ဖိန့ၣ်မံဘူးဒီးလီၤနီၤ, ဒ့ဖိန့ၣ် သနာ်က့အဝဲဒိဖဲမးမးလီၤ, ကဲဒိၣ်ထီၣ်မးမးလီၤနီၤ, နာ်က့သ့ၣ်န့ၣ် ခီဖျိလၢအဝဲတလဲၤဟ့ၣ်လီၤဝဲပသံးတဘိန့ၣ်ဝဲ နံၣ်အလါယံာ်လီၤန့ၣ် ဘၣ်ဒီး အဝဲအတၢ်အၢၣ်လီၤဒီးကစၢ်ဟးဂီၤလီၤ တၢ်ကဂဲၤအီၤဒ်န့ၣ်အသိးနီၤ. ခဲန့ၣ်ဘျီန့ၣ်နၤ ဘၣ်တနၤနီၤ ပှၤဘၣ်လၢလါသံတဲဝဲ, ဘၣ်တနၤဘၣ်လၢလါသံလီၤန့ၣ်နၤ ပှၤကၠီသးဝါန့ၣ်နၤ ကိးပသူထီၣ်ဝဲန့ၣ်နၤ, ဝံၤဖုဒ့ မၤစၢၤက့ မၤစၢၤက့ မၤစၢၤက့နၤ, ထိပဃးစု ထိပဃးခီနၤဧၢ သီၣ်မးခရိးခရိးခရါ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 နၤ, ဝ့ၢ်ကၠိဖိ ဖုဒ့ ဖုဒ့, ပှၤဖုဒ့နၤနီၢ်သးရီနၤ ပှၤဒွဲထီၣ်ဝဲမ့ၣ်အူဒၢန့ၣ် ဒီးဘၣ်မနုၤလီၤကၠီ, နထွံလီၤက့ၤတၢ်ပိာ်မုၣ်ဖိတဂၤအံၤဒ် ဘ့ၣ်သးကိးလံအံၤ သးကသးတသ့လၢၤဘၣ်တဲဝဲ, ဒီးနလဲၤထံၣ်ဒီးတၢ်ပိာ်မုၣ်ဖိဖဲလဲၣ် ကၠီသးဝါန့ၣ် ဖီၣ်တၢ်န့ၣ်လီၤဂာ်ဝဲတထံၣ်နီတမံၤဘၣ်တဲဝဲ ဖီၣ်လီၤဝဲဒၣ်အကိာ်ဘိန့ၣ်တဲဝဲ, အံၤ တၢ်ပိာ်မုၣ်ဖိတဂၤအံၤ လီၤပျံၤလီၤဖုးနၤဧၢ နကွၢ်ဒ်အံၤ တွံၢ်လီၤက့ၤဒံး, အပှၤတထံၣ်ဘၣ်ကၠီ နတထံၣ်လီၤယဲလဲၣ်အံၤ, အပှၤတၢ်ဖိသၣ်မၤဒီးပျံၤနၤလီၤယံၤတဲဝဲ စံၣ်လီၤဝဲကိညီကိညီလီၤန့ၣ်နၤ ပှၤမ့ၢ်ဘၣ်တဲလၢဖုၣ်န့ၣ်နီၤ ပှၤလဲၤစံၣ်ဝဲလၢပှၤဒူဖိတဝီဖိနီၤ ကိးပသူဝဲန့ၣ်တဲဝဲ, တဲပျးဝဲနီၤ ပှၤဒူဖိတဝီသ့ၣ်တဖၣ်တတီၤဘၣ်တတီၤ တဆီဘၣ်တဆီ, ဒီးတဝီသူၣ်ကံၢ်သးပှၢ်သ့ၣ်တဖၣ်န့ၣ် အၢၣ်ဟၢဒီး ကၠီလီၤကၠီသးဝါန့ၣ်မ့ၢ်ဘၣ်ယုၢ်မနုၤလဲၣ်နၤ, ပှၤလဲၤထီၣ်ဝဲဖဲဟံၣ်ပူၤန့ၣ် ကၠီသးဝါန့ၣ် အပျ့ၤလ့ၣ်န့ၣ် ပှၤတထံၣ်တၢ်နီတမံၤဘၣ် လီၤဂာ်ကစၢ်န့ၣ်ဘ့ၣ်ကီးနီၤ, တဲဒၣ်ဒုးဖီသီၣ်ဖီသီၣ်လီၤနီၤ မၤစၢၤယၤက့ နသူၣ်အိၣ်ဒီဒူၣ်ညါဒီး မတၤဒုးဘ့ၣ်ကီးလဲၣ် အံၤတၢ်ပိာ်မုၣ်ဂၤဘ့ၣ်ကီး တွံၢ်လီၤက့ၤထံနၤ, ပှၤတထံၣ်နီတဂၤဘၣ် ကၠီသးဝါန့ၣ်နၤ အစုခံဘၣ်န့ၣ်နီၤ ပှၤဖီၣ်န့ၣ် ဒ်သိးဝဲဘ့ၣ်လီၤကစၢ်ကီးန့ၣ် ပှၤတဝံၤတန့ၢ်ဘၣ်တဲဝဲ, တဖျါဖိကၠီသးဝါန့ၣ် မဲာ်သၣ်အိၣ်မးဘှဲၣ်ကဒဲတဲဝဲ, ကၠီသးဝါမဲာ်သၣ်အိၣ်မးဘှဲၣ်ကဒဲလီၤသံနီၤ, မၤတဘၣ်လီၤနီၤ တုၤလၢကၠီသးဝါသံလီၤဒီး မ့ၢ်ဘၣ်တဲန့ၣ်နီၤ လီၤဂာ်ထၢၣ်တဖျၢၣ်ဖဲကၠီသးဝါဟးဒိဖဲဝံဖဲထၢၣ်ဖျၢၣ်န့ၣ်, နာ်က့စ့တအိၣ်နီတဘၣ်ဘၣ်နီၤ စ့န့ၣ်ပာ်လီၤဆီဝဲအလီၢ်ဒီးယဲလီၤတဲဝဲ, လီၤဂာ်တၢ်တွံၢ်အတၢ်ထၢၣ်ဖျၢၣ်န့ၣ်တဲဝဲ, လီၤဂာ်တၢ်တွံၢ်အတၢ်လီၤနၤ ပှၤဒူဖိတဝီဖိသ့ၣ်တဖၣ်န့ၣ် ကွၢ်ဒီးပှၤလီၤကမၢကမၣ်ယီၤယံၤနၤ, အ့ဟ့ၣ် ထၢၣ်ဖျၢၣ်ဒီးယဲလီၤကလီၤ လီၤဂာ်တၢ်တွံၢ်ယီၤန့ၣ်, တၢ်တွံၢ်တွံၢ်တွံၢ်တုၤဖဲကီၤလၤဒ့လီၤဒီး ပှၤမၤဘူးဝဲတဘူၣ်နီတဂၤဘၣ် တၢ်ပှၤထံၣ်မိၢ်လံၤမိၢ်ပှၢ်အီၤနီၤ ပှၤကွၢ်ဝဲဒၣ်လၢကၠီသးဝါဒီး မဲာ်ကျိထီၣ်ပျ့ၤလ့ၣ်ခိၣ်တဘှဲပၢၤစုက့ၢ်ခီၣ်က့ၢ်ထီၣ်တကဲလၢာ်လံတဲဝဲ, တဝီသးပှၢ်န့ၣ်မၤတဘၣ်ဘၣ်နီၤ တဝီသးပှၢ်န့ၣ်တဲထီၣ်က့ၤဝဲန့ၣ် မၤတဘၣ်ဘၣ်ကဲ, ပုၢ်ဒ့ အဝဲဖိဒိၣ်ခွါတဲဝဲ အံၤနအိၣ်ဘူးဒီး ကၠီသးဝါဒီးအဘူးကတၢၢ်လီၤမးနီၤ နစ့ပၠးဒ်တၢ်ကဲထီၣ်သးဒ်လဲၣ်တၢ်တခါအံၤ စးထီၣ်လၢယသ့ၣ်ညါအံၤနီၤ အဝဲဒိဖဲအီၣ်အံၤအပီၤအခံနီၤ, ယံာ်ထီၣ်ယံာ်ထီၣ်နီၤ ပှၤမၤသးအနံၣ်အလါယံာ်လီၤန့ၣ်, သနာ်က့ဒီးတၢ်ကဲထီၣ်သးယထံၣ်ဘၣ်နီတဘျီဘၣ်အံၤ တနံၤညါဒ်လဲၣ်ခီလဲၣ်တဲတဘၣ်ဘၣ်. အဝဲဒီးလီၤဂာ်ဒ်သိးတဲယၤ တၢ်ပိာ်မုၣ်အိၣ်ထီၣ်သးလိၤတဂၤ, တွံၢ်လီၤန့ၢ်သးဒ် ဘ့ၣ်သးကီၤလဲၤလိၤတဲဝဲ ဒီးသးဒွဲၣ်ထီၣ်ဝဲပနဲန့ၣ်နီၤ အသးလ့ကွၢ်ဒီးတထံၣ်တၢ်နီတမံၤတဲဝဲ. အဝဲဒီးမ့ၢ်မၤကရူၢ်မၤကမၣ်တၢ်မံၤဒီး ကဲကဲ သုလဲၤထီၣ်ကိး သုလဲၤထီၣ်ကိးဘၣ်သီခါဖးဒိၣ်တဲဝဲ. တဖံအဝဲလဲၤထီၣ်လၢဖံအန့ၣ်နီၤ ပှၤဒူဖိတဝီလဲၤတဲကျၢၤဘၣ်ဝဲ သီခါဖးဒိၣ်ဒီးသီခါဖးဒိၣ်ဟဲလီၤနီၤ သီခါဖးဒိၣ်တမ့ၢ်လၢ ပကတဲမးနီၤ တၢ်အူတၢ်ပီသရၣ်ဒုးတမ့ၢ်လီၤယဲမးနီၤ သနာ်က့ဝဲကဲဝဲ သီခါအဝၣ်အါလီၤဒီး အဝဲအီဖံအဒ်န့ၣ်လီၤတဲဝဲ. ကွၢ်လီၤဝဲန့ၣ်နီၤ သ့ၣ်ညါဒီးယဲလီၤနီၤ သနာ်က့တဲဝဲဒ်လဲၣ် တၢ်လၢတကၢ်ဖိကၠီၤသးဝါတဂၤအံၤနီၤ တၢ်ဒဲးဘးတုၤအိၣ်အီၤနီၤ နမၤတန့ၢ်ဘၣ်. သနာ်က့န့ၣ် ဝဲကဘၣ်အိၣ်ဝဲကဘၣ်ကဲထီၣ်သးဒ်အံၤလီၤနီၤ, မၤစၢၤအီၤတန့ၢ်ဘၣ်တဲဝဲ. ခဲန့ၣ်သီခါပှၤဒိၣ်တပၤန့ၣ်နီၤ မၤစၢၤတၢ်တဘၣ်နီတမံၤလီၤ, လၢခံဝဲက့ၤထီၣ်က့ၤလၢဖံယၤလီၤတဲဝဲ. တၢ်နံၤန့ၣ် ပှၤဒူဖိတဝီသ့ၣ်တဖၣ်နီၤ ကွၢ်ဝဲဒီးကၠီၤသးဝါနီၤ စးထီၣ်ဖဲအဝဲတၤကျိၣ်တၤစ့ဒီးကဲဒိၣ်ထီၣ်န့ၣ်နီၤ, အစံာ်လီၢ်တၢ်လီၢ်တၢ်ကျဲဟံၣ်ဃီကျီၢ်ပနၢ်န့ၣ် အိၣ်ဒီးယံာ်တဲဝဲ. ပှၤမၤဘူၣ်မၤဘါအီၤဒီးဂ့ၤဂ့ၤနီၤယံာ်လီၤတဲဝဲ. ခဲန့ၣ်ဘျီဒီး ပှၤကညီလၢအိၣ်ဘူးဒီးကၠီၤသးဝါတဂၤန့ၣ်နီၤ ပုၢ်ဒ့တဂၤန့ၣ် ကဘၣ်ဟံးဝဲဒၣ်ပကတဲမး ဟံၣ်တဖျၢၣ်န့ၣ်လီၤနီၤ. ပုၢ်ဒ့တဂၤန့ၣ် ဘၣ်တၢ်ကိးလၢသၣ်မံညီၤ, သၣ်မံညီၤ အမံၤလၢသၣ်မံညီၤ ပုၢ်ဒ့တဂၤတဲဝဲ. ပုၢ်ဒ့သၣ်မံညီၤန့ၣ် အိၣ်ဝဲန့ၣ်လီၤတဲဝဲ. အိၣ်ဝဲန့ၣ်ယံာ်ထီၣ်ယံာ်လီၤနၤ ပှၤမၤသးပကတဲမးနီၤ, ကၠီၤသးဝါအိၣ်ဝဲဒီး စုလီၢ်ခီၣ်ခိၣ်အိၣ်တ့ၢ်ပာ်ဒ်န့ၣ်လီၤဒီး ကၠီၤသးဝါန့ၣ် ဘၣ်တဲနီၤ ဘၣ်ဒီး အဝဲထံးတၢ်ဝဲဒီးပုၢ်ဒ့တဂၤယံာ်လီၤ န့ၢ်ဝဲခဲလၢာ်လီၤတဲဝဲ. သနာ်က့လၢခံဘျီန့ၣ်နၤ ပုၢ်ဒ့တဂၤန့ၣ်နီၤ န့ၢ်ထီၣ်က့ၤဝဲဒီးအဖိဒီးအမါနီၤ, ဂဲၤအီၣ်ဂဲၤအီက့ၤဝဲတဲဝဲဒၣ်, အိၣ်က့ၤဝဲဖဲကၠီၤသးဝါအဟံၣ်န့ၣ်နီၤ အိၣ်ဒီးတၢ်လီၢ်တၢ်ကျဲကျီၢ်ပနၢ်မူးမူးနီၢ်နီၢ်တဲဝဲ. ဘၣ်တနံၤနီၤ ပှၤပုၢ်ဒ့န့ၣ် မံလၢပကတဲမး ပှၤဘၣ်နီၢ်နီၢ်မုၢ်ဆါခီမၤတၢ်လီၤ မံကမၣ်သးလၢမုၢ်ဆါလၢသ့ၣ်ခီၣ်ထံးတဲဝဲ. မံကမၣ်သးလၢသ့ၣ်ခီၣ်ထံးလီၤန့ၣ်နီၤ ပှၤမံမီၢ်ဝဲတဲဝဲ. မံမီၢ်ဝဲနၤ ထွံၣ်ဖိတဒုတဲဝဲ. ထွံၣ်ဖိတဒုန့ၣ် ဘ့ၣ်လီၤဘျိးကုလီၤဘျိးနီၤ, လီၤဂာ်မၤဒ်သိးပကတဲမးနီၤ တၢ်ဆါအီၣ်အီၤ ထွံၣ်န့ၣ်ဃဲၤပဲတဲဝဲ. ခဲန့ၣ်နၤ လီၤဂာ်တၢ်တဲတၢ်ဒီး တၢ်တဲအီၤဒ်လဲၣ်. ကဲ ပုၢ်ဒ့ဧၢ, ကၠီဝဲဒၣ်မ့ၢ်ဒၣ်ကၠီၤသးဝါလီၤ. နာ်က့သ့ၣ်န့ၣ် လဲၤဟံးန့ၢ်က့ၤကၠီဒီး ဟးက့ၤဘုၣ်ကၠီဒံးဘၣ်လဲၣ်နီၤ. ကၠီအိၣ်ဖဲန့ၣ်ဒီး အီၣ်ဘၣ်နုၢ်တဘျဲၣ်ဒီးယ့ၢ်ဝဲ ခံမံၤတမံၤဒီး ပှၤမၤနၢၤအီၣ်ပၠးကၠီဒီးအံၤ ဒ့ၣ်ဒီးတၢ်သးဃံတၢ်ဖီအီၣ်ပၠး ဆူၣ်လီၤဘျိး ကုလီၤဘျိးလၢာ်လံ. သနာ်က့န့ၣ် နကလဲၤဝဲဒၣ်ဖဲတဝီဝ့ၢ်ပူၤန့ၣ် လၢတၢ်ကတီၢ်ထံးန့ၣ်နီၤ ဖံမုၣ်ကမဲဘုၣ်ဝဲထွံၣ်အိၣ်တဂၤ ဘုၣ်တၢ်ဖိတၢ်လံၤအါမး. သနာ်က့နလဲၤကွၢ်ထွံၣ်ဖိတဒုန့ၣ် ဘ့ၣ်မ့ၢ်လီၤဘျိး အကုလီၤဘျိးအါလၢန့ၣ်နီၤ အနၢ်ဘျးဘျးတဲဝဲ ထွံၣ်ဒုန့ၣ် မ့ၢ်ဒၣ်သးလီၤတဲဝဲ. ပှၤပုၢ်ဒ့န့ၣ် မံမီၢ်ဝဲဒ်န့ၣ်လီၤ နီၢ်သးဟီနၤ အ့ဟ့ ကပၢၤလီၤမးတဘိဘိဖးဒိၣ်နၤ. ကွၢ်ကၠိဝဲလၢ စံးနၢၣ်ဃၢၤန့ၣ်နီၤ အမါတကျီပျီလၢဃဲ ဃဲဃဲဃဲနီၤ ဒီးဒံၣ်အဖိတဂၤဒီးယ့ၢ်တဲဝဲ ဖိခွါဖိ ပှၤက့ၤလီၤကိးဃီၤဝဲအမါန့ၣ်နၤ. သၣ်မံညီၤန့ၣ် ကိးဃီၤဝဲအမါနၤ. ပှၤမုၣ်ပှၢ်နၤ က့ၤလၢဘျးဝဲ အဲၣ်ဒိးတဲနၤတၢ်တစဲးဖိတဲဝဲ. အမါန့ၣ်ကွၢ်ကၠိဃီၤဒီးနၤ ပှၤက့ၤဝဲဒီးအဖိခံဂၤနၤ ကိးဒီးအဖိခွါဖိန့ၣ်ဝဲ. က့ၤတုၤလီၤဒီး ဘၣ်မံၤမံၤဧါဒီး ပှၤဖုပှၢ် သနာ်က့ဒုးကနၣ်ဒုး ကွၢ်လၢမုၢ်မဲာ်လါမဲာ်ဒုး ကလဲၤလီၤလၢတဝီလၢဝ့ၢ်ဒုးဘၣ်ဒီးဒုး တၢ်ဆၢကတီၢ်တအိၣ်လၢၤဘၣ်နၤ ပှၤမုၣ်ပှၢ်. သနာ်က့တၢ်ဂ့ၢ်တၢ်ကျိၤဒ်အံၤ မံကမၣ်သးဒီးမံမီၢ်လီၤဃဲတမုာ်နီတစဲးနၤ. ဒီးမံမီၢ်ဒ်လဲၣ်, ပှၤမံမီၢ်လၢ သးကၠီကၠီၤသးဝါတဂၤဒီး အဝဲကတၢၢ်ထီၣ်လၢထွံၣ်ဖိဒုး ဘ့ၣ်လီၤဘျိးကုလီၤဘျိးနီၤ လီၤဂာ်ဒ်သိး ပကတဲမးနီၤ အီၣ်ဘၣ်နုၢ်တဘျဲမတၤတဘျဲ ဒ်သိးတကိးနာ်က့သ့ၣ် ဒီပုၢ်ဒီဝဲၢ်အ့ၣ်နၢၤဒီး အနၢ်ဘျးဘျးထွံၣ်ဒုန့ၣ် အဆူၣ်လီၤထူလီၤထဲနီၤ အဘ့ၣ်န့ၣ်လီၤဂာ်တၢ်သးဃံတၢ်ဖီအီၣ်. နာ်က့န့ၣ် အဝဲမၢလၢယလဲၤဟံးဘုၣ်န့ၢ်အီၤ သနာ်က့နၤ မၢယဟဲက့ၤဘုၣ်အီၤဖဲမ့ၢ်နီၤ အိၣ်ဖဲန့ၣ် အီၣ်ဘၣ်ဆၣ်တဘျုးတဘျဲဘၣ် ပှၤအ့ၣ်နၢၤရၤမးတဲဝဲ. အပှၤခံန့ၣ် အမါန့ၣ်ကွၢ်ခိၣ်ကွၢ်နၢ်နၤ ပှၤဖုပှၢ်တၢ်န့ၣ် တၢ်မံမီၢ်တၢ်မံမီၢ်လီၤသု. မ့ၢ်ဘၣ်လဲၣ် တမ့ၢ်ဘၣ်တမ့ၢ်ဘၣ်နီၤ တၢ်မံမီၢ်ဒီးမဲာ်တီတဘၢဘၢဒုးဘၣ်ဒီး ပှၤမံမီၢ်ကဲသ့ၣ်ခိၣ်ဝၣ်ဘိသ့ၣ်တဖၣ်ဒုး ပှၤမံမီၢ်ကဲလၢကၠီၤလိၣ်ကၠီၤပၤသ့ၣ်တဖၣ်ဒုး ပှၤကဲထီၣ်ကၠီၤလိၣ်ကၠီၤပၤ သထ့သ့ၣ်ခိၣ်ဝၣ်ဘိလၢာ်လံဧါသု. အဝဲကနၣ်ဒီးဘၣ်လီၤယ့ မၤတဘၣ်လီၤယ့ဘၣ်မ့ၢ်ယ့ အိၣ်လီၤမၢ်ဝဲဒ်န့ၣ်လီၤနီၤ ပှၤတဲဝဲဒၣ်နီၤ လဲၤပူၤကွံာ်သးတဘျုးသီညါတဲဝဲ. တနၤဒီးလၢမုၢ်နၤဃီဒီး တဲဝဲမံမီၢ်ဝဲဒ်န့ၣ်လီၤ အလီၢ်လီၢ်လီၤမံမီၢ်ဝဲတဲဝဲ. ပှၤမံမီၢ်ဝဲပှဲၤထီၣ်ခံဘျီလံဘျီဒုး မၤတဘၣ်လီၤဘၣ်နၤ. တဲလိာ်သးဒီးမါဘၣ်နၢ်ဘၣ်နၢ်စ့ပၠးဝဲတၢ်ဂ့ၢ်တၢ်ကျိၤန့ၣ်နီၤ. အမါန့ၣ်ဘၣ်ဒီးတဲထီၣ်ယံၤ ဘၣ်ဒီးကမ့ၢ်ဧါဒီးကၠီ နကၠီကၠီၤသးဝါတဂၤစးထီၣ်ဖဲ အိၣ်ဖဲတဝီအံၤနီၤ ဒူဖဲကဲဒိၣ်ထီၣ်အီသံးအီမံၤနီၤ. နာ်က့တကြၢးဘူၣ်တကြၢးဘါနီၤ တပာ်လံာ်ပာ်ကဲပှၤသူၣ်ကံၢ်သးပှၢ်ဘၣ်နၤ. သနာ်က့ဒီးမၤတဘၣ်ဘၣ်နီၤ မ့ၢ်တၢ်ဘူၣ်တၢ်ကၢ်တဂ့ၤဘၣ် သံကတၢၢ်ထီၣ်က့ၤယဲန့ၣ်ဟီဒီးတဲတဘၣ်ဘၣ်. သးဆိကမိၣ်ဒီးဒ်န့ၣ်ဒီးယံၤနၤ ပှၤမုၣ်ပှၢ်ကဲ မ့မ့ၢ်ဒ်န့ၣ်ဒီးမၤတဘၣ်ဘၣ်အံၤ. မုၢ်မ့ၢ်ဆ့ဝါထီၣ်မူနီၢ်နီၢ်ဒီးပကဖျိးလီၤတဲဝဲ. တဲလိာ်သးဒီးမါဘၣ်နၢ်ဘၣ်နၢ်လီၤန့ၣ်နီၤ တၢ်လၢပုၢ်ဒ့သၣ်မံညီၤတဂၤန့ၣ် ကိးသးဒီးအဖိဒီးမါန့ၣ် လဲၤလီၤလၢတဝီဝ့ၢ်လီၤတဲဝဲ. လဲၤလီၤလၢတဝီဝ့ၢ်ဒီး လူၤစၢ်ကွၢ်ဝဲနီၤ ပှၤဟံၣ်ခိၣ်ဟံၣ်ဃၢၤတဖျၢၣ်တဖျၢၣ်တဖျၢၣ်နီၤ မုၢ်ထူၣ်ထီၣ်က့ၤ တတိၢ်နီၣ်ဝဲဒံးဘၣ်နီၤ တၢ်န့ၣ်ပှၤဆါဒ်သိးကိၣ်ဘၢၣ်ဘီခီနီစဲၣ်အိၣ်က့ၤတဲဝဲ. ဆ့ၣ်နီၤပှ့ၤအီၣ်ဝဲကိၣ်ဘၢၣ်ဘီခီနီအီၣ်ဝဲမတၤဝံၤလၢာ်လီၤဒီး ကးဝဲဒၣ်နီၤ ပှၤတမ့ၢ်ဘၣ်နၤ မုၢ်ဂၤဖါတံၢ် အဲၣ်ဒိးသံကွၢ်သံဒိးကွၢ်သုတၢ်တမံၤ ဒီးသံကွၢ်သံဒိးကွၢ်မ့ၢ်ဖိဒိၣ်နၤတဂၤအံၤ တၢ်လၢအဝဲဖံမုၣ်ကမဲဘုၣ်တၢ်ဖိတၢ်လံၤအါတဂၤန့ၣ် အဘုၣ်ထွံၣ်ဒီးအါထီၣ်က့ၤ နာ်က့ဒီးမ့ၢ်အိၣ် အဟံၣ်န့ၣ်နီၤ မ့ၢ်အိၣ်ညါလိၤဖဲလဲၣ်. အဟံၣ်န့ၣ် အိၣ်ဒၣ်လိၤလၢတၢ်နၢၣ်ထံနီၤ ကွၢ်စုနၢခီၣ်ထီးလိၤလိၤန့ၣ်ဝဲ, မ့ၢ်ဘၣ်တဲလၢအဖုၣ်န့ၣ်နီၤ အဝဲဖျီလီၤတဝဲ ဒီမိၢ်ဝၤတတိဝဲန့ၣ်နီၤ ဖျီဖျီဖျီနီၤ လဲၤတိဝဲဒၣ်ဖံမုၣ်မုၢ်ဂၤမုၣ်ကမဲအဟံၣ်န့ၣ်, ဘုၣ်လီၤပၠးဒီးထိၣ်ဒီးထွံၣ်ဒီးထိၣ်ဒ့ၣ်ဒီးဆီပံၣ်ပံၣ်ပၣ်ပၣ်ကယၤန့ၣ်နီၤ, လဲၤကွၢ်ဝဲဒၣ်နီၤ ထံၣ်ဝဲဒၣ်လၢထွံၣ်တကရၢတဲဝဲ, ထံၣ်ဝဲဒၣ်လၢထွံၣ်တကရၢလီၤန့ၣ်နီၤ ပှၤကွၢ်ဝဲဒ်သိးတၢ်မံမီၢ်န့ၣ် တဒုဃီလီၤတဲဝဲ, အနၢ်ဘျးဘျးနီၤ လီၤဂာ်ပှၤအ့ၣ်နၢအီၤနီၤ အ့ၣ်ဝဲညီတဘူၣ်ဘၣ်တဲဝဲ, ဘံၣ်လီၤဘျိးကုလီၤဘျိးအိၣ်မးဃဲပဲနီၤ ကဘၣ်ဒီးတၢ်တဒုလီၤ ပှၤမုၣ်ပှၢ်လၢသးတၢ်မံမီၢ်ဝံၤဒီး တၢ်တဒုဒုးဘၣ်ဒီးတဒုဃီလီၤတဲဝဲ, ခဲန့ၣ်လဲၤတဲသကိးဝဲဒၣ်မုၢ်ဂၤမုၣ်ကမဲန့ၣ်နီၤ, ပှၢ်မုၢ်ဂၤ သနာ်က့ဒီးသးကဘုၣ်ဂၢ်ထွံၣ်နီတဒုဧါနီၤ, သနာ်က့မ့ၢ်နဟ့ၣ်ဘုၣ်ကွၢ်ယၤဘၣ်ကကဲယၤဒီး, နဟ့ၣ်ဘုၣ်ယၤမ့ၢ်တကဲဝဲဒီး မ့ၢ်ဘၣ်ပှ့ၤဒီးသးကပှ့ၤန့ၣ်မုၢ်ဂၤတဲဝဲ, ဒီးဖဲလီၤဒုလီၤ ဖိဒိၣ်ခွါ နကဘုၣ်ထွံၣ်န့ၣ်, အံၤဖဲဘ့ၣ်လီၤဘျိးကုလီၤဘျိးနၢ်ဘျးဘျးတဒုအံၤ ဒီးနက့ၤကၠီၤကွၢ်မးတဲဝဲ, တၢ်ဘျုးလီၤမုၢ်ဂၤဧၢ သနာ်က့ဒီးပှၤ မ့ၢ်က့ၤထီၣ်တုၤလၢသးတဝီတမုၢ်ဟါဒီးယ့ၢ်လီၤ, နာ်က့ဒီးနီၢ်ကီၢ်လီၤနမ့ၢ်ယၤမုၢ်ဂၤ, နက့ၤဘုၣ်က့ၤအီၤ နက့ၤဘုၣ်က့ၤအီၤ တၢ်ဖိတၢ်လံၤအိၣ်ဒီဒူၣ်လီၤ, မ့ၢ်လိၣ်ဘၣ်ဒီးနဟံးန့ၢ်တဲဝဲ ကၠီၤသးဝါန့ၣ် ကၠီၤထီၣ်ဒီး ထွံၣ်ဘ့ၣ်လီၤဘျိးကုလီၤဘျိးအနၢ်ဘျးတဒုန့ၣ်, ထူလီၤခိၣ်ဒီးမါန့ၣ် ဟးက့ၤဝဲလၢတဝီပူၤန့ၣ်လီၤ, လၢကစၢ်တဝီန့ၣ်ဝဲ, ဟးက့ၤတုၤဝဲဒၣ်လၢကစၢ်တဝီလီၤဒီး ဘုၣ်ဝဲထွံၣ်ဒုန့ၣ်နၤ, တယံာ်တမီၢ်လီၤ နဘၣ်တဲလၢအဖုၣ်န့ၣ်နီၤ ထွံၣ်တဒုန့ၣ် တဲဝဲဒၣ်နီၤ, အဘ့ၣ်လီၤဘျိးကုလီၤဘျိးတပှၢ်တၢၢ်န့ၣ်နီၤ တအီၣ်လၢဆၣ်တဝံၣ်လၢၤဘၣ် ဆိးက့ဆါဘီတဲဝဲ အပုၢ်ဒ့သၣ်မံယီၤန့ၣ် ကဟုကယာ်ဝဲဂ့ၤမး တဲဝဲ ဒုးမံဝဲလီၢ်ကပၢၤလၢဖိနီၤ, ဒုးအီဝဲဒီးတၢ်အီၣ်တၢ်အီလၢအဝံၣ်ဝံၣ်နီၤ ဒုးအီဝဲဒီးတၢ်နုၢ်ထံသၢတဲဝဲ, ကဟုကယာ်ဝဲလီၤနၤ ပှၤဘၣ်တနၤနီၤ မံမီၢ်ဝဲဒီးလံတဲဝဲ ပုၢ်ဒ့ဧၢ, ကၠီတၢ်ဒဲးဘးဒုးပူၤက့ၤတဝံၣ်တဝါဒံးလီၤနီၤ, အဝဲဒုးခဲမုၢ်ဆ့ၣ်ဒုးနကထံၣ်က့ၤထွံၣ်ဒုးအကၠိၣ်လီၤနီၤ, သနာ်က့ကၠီဒီးကဘၣ်က့ၤလၢညါတတီၤဒီး, သနာ်က့နမၤတဘၣ်ဘၣ်တဲဝဲ, ခဲန့ၣ်တုၤလၢမုၢ်ဝါလီၤဒီး တတဲပျးမါဒံးဘၣ်တဲဝဲ, သနာ်က့လဲၤကွၢ်ဝဲထွံၣ်ဘ့ၣ်လီၤဘျိးန့ၣ်သံတဲဝဲ ထွံၣ်ဘ့ၣ်လီၤဘျိးန့ၣ်သံလီၤန့ၣ်နၤ ပှၤမ့ၢ်ဘၣ်တဲလၢအဖုၣ်န့ၣ်နီၤ တဲကျၢၤဘၣ်က့ၤအမါလၢတၢ်မံမီၢ်န့ၣ်နီၤ, ခဲန့ၣ်မၤဘူၣ်မၤဘါထီၣ်ဝဲမုၢ်နီၢ်လီၤယ့ၢ်လီၤတဲဝဲ တဲပျးဝဲတဝီသးပှၢ်ဂၤနီၤ တဲပျးဝဲဒီး, ပကတဲမးသီဘူၣ်သီခါသ့ၣ်တဖၣ်ဒီး သီဘူၣ်သီခါန့ၣ်ဘၣ်ဒီးတဲဝဲ, တၢ်လၢတကးဖိနီၤ အဝဲဒၣ် ကဲထီၣ်ထွံၣ်တဂၤဒုးမၤတဘၣ်ဒီးယ့ၢ်ဘၣ်နီၤ, သနာ်က့ဘၣ်မနုၤဃိလဲၣ်, တၢ်အပူၤကွံာ်လၢညါအိၣ်မူဂၤနီၤ အီသံးအီမ့ၤနီၤ, တပိာ်ကျိၤပိာ်ကျဲမၤတၢ်ဒဲးဘးအါတလၢဒီး တၢ်ဒဲးဘးချုးန့ၢ်အီၤ ကဘၣ်ကဲထီၣ်ဝဲဒံးဧါဒီးတဲတဘၣ်ဘၣ်. အဃိန့ၣ် တၢ်လၢတၢ်တၤကျိၣ်တၤစ့သ့ၣ်တဖၣ်န့ၣ်နီၤ မ့ၢ်ဝဲဒၣ် မ့ၢ်ဘၣ်တဲလၢအဖုၣ်န့ၣ် ပှၢ်ကပၢၤထံလီၤနီၤ, နအီၣ်ကဲထီၣ်တၢ်ဒဲးဒိးတၢ်ဒဲးဘးဒီးယ့ၢ်တဲဝဲ, သနာ်က့ဒီးမၤတဘၣ်ဘၣ် အဝဲဒီး အဝဲသံဘၣ်ဒီးကဘၣ်တူၢ်ဝဲနီၤ မၤတဘၣ်ဘၣ်နီၤ ပဝဲဒုးပမၤစၢၤတဘၣ်ဘၣ် သီခါဖးဒိၣ်န့ၣ်တဲနီၣ်က့ၤဝဲဒ်န့ၣ်လီၤ ဒီးတဝီသးပှၢ်သ့ၣ်တဖၣ်န့ၣ်တဲဝဲ, တဲသးဘၣ်နၢ်ဘၣ်နၢ်လၢခံဘျီဒီးနီၤ အိၣ်ဝဲယံာ်ထီၣ် ယံာ်ထီၣ် ယံာ်ထီၣ် ယံာ်ထီၣ်နၤ ပှၤမ့ၢ်ဘၣ်တဲလၢအဖုၣ်န့ၣ်နီၤ ဖဲအဝဲသ့ၣ်ကစၢ်တဝီလီၤတဲဝဲ, ဖဲအဝဲသ့ၣ်ကစၢ်တဝီန့ၣ်နီၤ ပှၤမၤဘူၣ်ပှၤအီၣ်မိၣ်တပှဲၤတဲဝဲ, ပှၤအီၣ်မိၣ်တပှဲၤန့ၣ်နီၤ ပှၤမ့ၢ်ဘၣ်တဲန့ၣ်နၤ မဲာ်တလဲၤတဒုတဲဝဲ, မဲာ်တလဲၤဒုန့ၣ် ပျဲမံမီၢ်ဝဲဒၣ် ပုၢ်ဒ့သၣ်မံယီၤဒီး ပုၢ်ဒ့ဧၢ, အဝဲဒုးခဲမုၢ်ဆ့ၣ်ဒုးပှၤကိးကၠီကိး, ပှၤမ့ၢ်ကိးကၠီကိးဒုး အဝဲဒုးဟဲပှ့ၤန့ၢ်ကၠီတထံး, ကၠီသံတဘူၣ်ဘၣ်. အဝဲဒုးပှၤကဖီအီၣ်သါဒီးပှၤကမၤဘူၣ်မၤပှဲၤပှၤကံၢ်စုအီၣ်မိၣ်ဒ်န့ၣ်တဲဝဲ. အပှၤ ပုၢ်ဒ့သၣ်မံယီၤဒီးမံမီၢ်ဝဲဒ်န့ၣ်လီၤဒီး ဘၣ်တဲလၢဖုၣ်န့ၣ်နီၤ, အဝဲဒီးနီၢ်သးလီၤလဲၤဝဲလၢဟံၣ်ဖျၢၣ်န့ၣ် ဖဲပှၤမၤဘူၣ်မၤဘါဟံၣ်ဖျၢၣ်န့ၣ်တဲဝဲ, ဖဲပှၤကံၢ်စုအီၣ်မိၣ်န့ၣ်နီၤ, ဘၣ်ဃးဝဲလဲၣ်နၤ သၣ်မံယီၤ သၣ်မံယီၤဝဲလဲၣ်နီၤ မဲာ်တလဲၤဒုန့ၣ် ပှၤမူၤလီၤပှၤကိးအကီၢ်လီၤနၤ. ခဲန့ၣ်ဘျီနၤ ပုၢ်ဒ့သၣ်မံယီၤတဲထီၣ် အ့ အိၣ်ခိး အိၣ်ခိးဖါတံၢ်တဲဝဲ အိၣ်ခိး, ဒီးအိၣ်ခိးဒီးဖဲလဲၣ် ဖိဒိၣ်တဲဝဲ, အဝဲဒၣ်မဲာ်တလဲၤဒုန့ၣ် ဆါကွၢ်န့ၢ်ယၤဒ်နီၤ ဃ့ပှ့ၤကွၢ်တၢ်ဒ်နၤ, အပှၤဆါန့ၢ်နၤဝဲလဲၣ် မဲာ်တလဲၤညၣ်အါအါန့ၣ်မ့ၢ်တၢ်ဒုလီၤ. မဲာ်တလဲၤဃၣ်ဃၢၤသ့ၣ်တဖၣ်ညၣ်အိၣ်တအါဘၣ် သနာ်က့ဒီး ပကတဲမးတၢ်ပိာ်ခွါဂၤ ကဒုးတ့ဒုးဖျီသးဒီး အမါန့ၣ် သနာ်က့ကွၢ်ဝဲဒၣ်မဲာ်တလဲၤဒုလီၤနီၤ အညၣ်အါတစဲးဖိ, မဲာ်တလဲၤဃၣ်ဃၢၤသ့ၣ်တဖၣ်ညၣ်တအါဘၣ်တဲဝဲ. အပှၤ နဟံးကွၢ်မး နီၢ်တဒုဧါခံဒုဧါနီၤ နသုလဲၤပှ့ၤန့ၢ်က့ၤ သးကဟ့ၣ်နသုခံဒုအပှ့ၤတဲဝဲ. ခဲန့ၣ်ပှၤတအဲၣ်ဘၣ်မးနီၤ သနာ်က့ဒီးမၤတဘၣ်ဘၣ်နီၤ. မဲာ်တလဲၤဒုန့ၣ် ပှၤကိးဝဲကီၢ်န့ၣ် သွံၣ်ခးဖီကီမးဘီဘီနီၤ, ကွၢ်ထီၣ်ဝဲဒၣ် ပုၢ်ဒ့သၣ်မံယီၤမဲာ်သၣ်န့ၣ် အိၣ်မးလံဟဲကျါနီၤ, ပှၤကိးကီၢ်လီၤတဖျၢၣ်ညါဝဲသွံၣ်ခးဖီလီၤန့ၣ် သံဝဲန့ၣ်လီၤနီၤ. ပှၤအိၣ်ဝဲဒ်န့ၣ်လီၤနီၤ, ယံာ်ထီၣ်ယံာ်ထီၣ်ယံာ်ထီၣ်နၤ ပှၤမ့ၢ်ဘၣ်တဲလၢအဖုၣ်န့ၣ်နီၤ, တၢ်လၢပုၢ်ဒ့သၣ်မံယီၤတဂၤန့ၣ်နၤ ပှၤထးခိၣ်ဝံၣ်ထီၣ်ဒီးယ့ၢ်နီၤ, တ သနာ်က့နၤ ထးခိၣ်ဝံၣ်ထီၣ်နီၤ တကျၢၤသးဒီးဟံၣ်အဃီဖိဒိၣ်ဒိၣ်လၢၤဘၣ်. နာ်က့သ့ၣ်န့ၣ်နီၤ အမါန့ၣ်တဲထီၣ်ဒ် ဖဲပအိၣ်မူဟီၣ်ခိၣ်ချၢအခါဒီး ကျၢၤမၤဘူၣ်မၤဘါယီၤ ပှၤဖုပှၢ်ဧၢ, မုၢ်ဝါထီၣ်အီသံး တၢ်ခံလီၤအီသံး သနာ်က့နီၤ တပိာ်ကျိၤပိာ်ကျဲဘၣ်. ခဲကိးန့ၣ် နမ့ၢ်ကဲထီၣ်ဒ်သိးနကၠီဒုတညီဘၣ်တဲဝဲ. ပှၤခဲန့ၣ် ယံာ်ထီၣ်ယံာ်ထီၣ်ယံာ်ထီၣ်နီၤ ဘၣ်တနၤနီၤ, အဝဲအီသံးမူးမံကမၣ်သးတဲဝဲ. အဝဲအီသံးမူးမံကမၣ်သးလီၤန့ၣ်နီၤ မံမီၢ်ဝဲဒၣ် ပကတဲနီၤ အကၠီကၠီၤသးဝါတဲဝဲ. ကဲ ပုၢ်ဒ့ဧၢနီၤ အဝဲဒုးမၤတဘၣ်ဘၣ် ကၠီတဲ ဘၣ်မနုၤဃိလဲၣ်, ကၠီဒုးတၢ်ဒဲးဘးပူၤလံနီၤ အဝဲဒီးကဘၣ်က့ၤအိၣ်ဒီးနၤလီၤ ပုၢ်ဒ့တဲဝဲ. ပှၤတဖျါဖိလီၤနၤ ကၠီၤသးဝါန့ၣ်နီၢ်သးလီၤဝဲ. ကၠီၤသးဝါန့ၣ်နီၢ်သးလီၤ ဒီးမူးတပျၢ်ပျၢ်တပျၢ်ပျၢ်ယၤန့ၣ်နၤ ပှၤသးပ့ၤနီၣ်ဝဲလၢာ်လီၤယလီၤ. သနာ်က့တဲဝဲတမုာ်ဘၣ်နီၤ သနာ်က့နီၣ်ဝဲလီၤတဲဝဲ. ဟဲက့ၤလၢဟံၣ်န့ၣ်နီၤ စးထီၣ်ဖဲန့ၣ်လီၤန့ၣ်နၤ ထးခိၣ်ဝံၣ်တအါဒ်သိးပူၤကွံာ်လၢၤဘၣ်တဲဝဲ. ထးခိၣ်ဝံၣ်တအါဒ်သိးပူၤကွံာ်လၢခံန့ၣ်နီၤ အမါန့ၣ်နီၢ်ထီၣ်သးလီၤတဲဝဲ. အမါန့ၣ်နီၢ်သးလီၤန့ၣ်နၤ ပှၤဒီးဘှီယၤတဲဝဲနီၤ. ဒီးပှၤနီၢ်အသီသီဒ်န့ၣ်လီၤဒီး ဘၣ်တဲနီၤ တၢ်သူၣ်ကလဲၤသးကလဲၤ ဘူၣ်သးဘှီယံာ်န့ၣ်ဧါသ့ၣ်. အဝဲသ့ၣ်ညါဝဲလံနီၤ, အဝဲဒုးဘၣ်ကလီၤယကၠီကၠီၤသးဝါတဂၤအံၤနီၤ ဟးက့ၤအိၣ်ဖျဲၣ်ဒီးလံဧါဒီးတဲတဘၣ်ဘၣ်နၤ. ခဲန့ၣ်ဘျီမ့ၢ်ဘၣ်တဲလၢအဖုၣ်န့ၣ်နီၤ တၢ်ဆၢကတီၢ်န့ၣ်နၤ တလါဘၣ်တလါ တလါဘၣ်တလါလီၤနီၤ, လၢခံနၤဆံဆါထီၣ်ဝဲအဖိလီၤ တဲဝဲသၣ်မံယီၤန့ၣ်. သၣ်မံယီၤဆံဆါထီၣ်ဝဲအဖိ အမါဆံဆါထီၣ်ဝဲအဖိန့ၣ်နၤ ပိာ်ခွါဖိတဲဝဲ လီၤဂာ်အကိာ်ဘိလိၤန့ၣ်နီၤ, ဒ်သိးအိၣ်ဒၣ်ပကတဲမးနီၤ ဒ်သိးအဝဲဒၣ်တၢ်ကျိၤအိၣ်တဘိဒီး ဒ်သိးပှၤကိးဝဲမဲာ်တဲးလဲးကီၤန့ၣ်မးနီၤ, အတၢ်အိၣ်ဒ်န့ၣ်တဲဝဲ. အတၢ်အိၣ်ဒ်န့ၣ်လီၤ ကၠီၤသးဝါန့ၣ် တဲပျးဝဲမါဘၣ် ကၠီၤသးဝါဝဲလဲၣ်နီၤ သၣ်မံယီၤန့ၣ် တဲပျးဝဲမါဘၣ် သ့ၣ်ညါဝဲလီၤနီၤ ဘၣ်ကလီၤသးကၠီကၠီၤသးဝါဒီးတဲတဘၣ်ဘၣ်တဲဝဲ. လၢခံဘျီန့ၣ်နီၤ ပှၤလုၢ်ဒိၣ်ထီၣ်ဝဲဖိတဂၤလီၤတဲဝဲ. တနံၣ်ဘၣ်တနံၣ် တနံၣ်ဘၣ်တနံၣ်နီၤ ပှၤယံာ်ထီၣ်ယံာ်ထီၣ်လၢအကစၢ်သူၣ်ပှၢ်သးပှၢ်ထီၣ် အမါသးပှၢ်ထီၣ်ယံာ်တဲဝဲ. သနာ်က့န့ၣ် အကၠီကၠီၤသးဝါတဂၤန့ၣ်နီၤ ယူလိာ်ယူဃီၤန့ၢ်ဝဲမံၤလၢကၠီၤသးဝါဒီးလီၤတဲဝဲ. ခဲန့ၣ်အမါန့ၣ်နီၢ်ကီၢ်တအဲၣ်ဘၣ်နီၤ အမါတအဲၣ်ဘၣ်နာ်က့သ့ၣ်ဒီး အကစၢ်ဒီး ပကတဲမးနီၤ ယူန့ၢ်ဆူၣ်ဝဲ အမံၤဃၣ်ဃၢၤန့ၣ်အိၣ်လီၤနီၤ သနာ်က့ဝဲကိးဝဲဖိခွါတဂၤလၢကၠီၤသးဝါ ကၠီၤသးဝါလဲၤလူၤလီၤန့ၣ် အမံၤအိၣ်တ့ၢ်လၢကၠီၤသးဝါဒီးလီၤတဲဝဲ. တၢ်ဖိသၣ်ဖိတဂၤနီၤ အကိာ်ဘိဒ်သိးပှၤကိးအကီၢ်န့ၣ်တဲဝဲ. နာ်က့တပိာ်ကျိၤပိာ်ကျဲဘၣ်စ့ၢ်နၤ ပှၤဖိသၣ်ခွါထီၣ်န့ၣ် ဒူဒူကိကိတဲဝဲ. ဟးအ့ၣ်လိာ်သးဒီးပှၤညီအီသံးအီမ့ၤတဲဝဲ. ဒိဖဲဒ်သိးလီၢ်လီၢ်လီၤနီၤ တပီၢ်ယၢ်လိာ်သးဘၣ်နၤ ပှၤဘၣ်ဘျီဘျီနၤ. အပၢ်ပကတဲမးသၣ်မံယီၤတဲအီၤက့ၤ ကၠီၤသးဝါ တၢ်မၤန့ၣ်မၤမူနီၢ်လၢညါတဃၣ်လံ. ဟဲ တဘၣ်ဆဲးနနၤဘၣ်နၤ, သးကဲနဖိဒီးနဖိလီၤ အံၤနလုၢ်ဒိၣ်ထီၣ်ယဲဒီး သးသ့ၣ်ညါလီၤလုၢ်ဒိၣ်ယၤန့ၣ် နမ့ၢ်ယပၢ်န့ၣ် ကွၢ်ဖဲယကမၤယၤ ကွၢ်ဖဲယအီၣ်ယၤ. အံၤ စံာ်လီၢ်နၤလီၢ်ဟံၣ်ဃီနီၤ တၢ်လီၢ်တၢ်ကျဲ ဘၣ်ဃးလၢကျီၢ်ပနၢ်သ့ၣ်တဖၣ်န့ၣ် မ့ၢ်တၢ်အံၤတၢ်လီၤ. နသ့ၣ်ညါနၤ ပှၤလီၤဂာ်ဝဲတဲပျးလီၤအဂ့ၢ်အကျိၤန့ၣ်ဘၣ်လီၤမးနီၤ သနာ်က့အပၢ်သၣ်မံယီၤန့ၣ် တတဲအီၤနီတမံၤဘၣ်တဲဝဲ. အမိၢ်ဒီးသးပှၢ်ထီၣ် အပၢ်ဒီးသးပှၢ်ထီၣ်တဲဘိးတဘူၣ်ဘၣ်တဲဝဲ. ဘၣ်တနံၤနီၤ ဘၣ်တနံၤလီၤန့ၣ် ပှၤဘၣ်လီၤတပိာ်ကျိၤပိာ်ကျဲဘၣ်အါတလၢဘျီဒီး တဝီသးပှၢ်န့ၣ် ဟဲတၢၣ်ဝဲဒၣ်ဒီး ပကတဲမးနီၤ အမိၢ်ဒီးအပၢ်န့ၣ်တဲဝဲ. တဝီသးပှၢ်န့ၣ် ပျိးက့ၤလၢဆိးပူၤတနၤတဲဝဲ လၢထံးတိပူၤတနၤ. တုၤလၢမုၢ်ဝါလီၤ တဝီသးပှၢ်န့ၣ် ပျၢ်က့ၤနာ်က့သ့ၣ်န့ၣ် လီၢ်လီၢ်လီၤတဲဝဲဒၣ် ကၠီၤသးဝါတဂၤန့ၣ် ဘၣ်တနံၤလီၤန့ၣ် ပှၤအသကိးတဂၤခံဂၤဒီးယ့နီၤ အသကိးတဂၤခံဂၤန့ၣ် ဘၣ်ဒီး ဟုၣ်ဝဲဒၣ်ဘျါဝဲဒၣ်မုာ်ယၤဒီးတဲတဘၣ်ဘၣ်တဲဝဲ. နာ်က့မ့ၢ်ဘၣ်တဲလၢအဖုၣ်န့ၣ်မးနီၤ သနာ်က့တဲသးဘၣ်နၢ်ဘၣ်နၢ်န့ၣ်တဲဝဲ ကလဲၤထီၣ်ခူၣ်ထီၣ်န့ၢ်ဝဲပှၤသံသ့ၣ်တဖၣ်န့ၣ်နီၤ. ပှၤဘၣ်နီၤနီၤ တၢ်အိၣ်တၢ်ယၢၤတစဲးတမှဲၤနီၤ ဒ်သိးအမိၢ်မ့ၢ်ဂ့ၤ အပၢ်မ့ၢ်ဂ့ၤ အပုၢ်ဝဲၢ်မ့ၢ်ဂ့ၤနီၤ အဆွေအမျိုးမ့ၢ်ဂ့ၤနီၤ မ့ၢ်သံန့ၣ် အဝဲသ့ၣ်န့ၣ်မ့ၢ်ဟ့ၣ်ဝဲဒီးဖဲ မ့တမ့ၢ်သ့ၣ်ဟ့ၣ်တ့ၢ်က့ၤဝဲဒီးပသံးနၢ်ဒံးသးဒ်န့ၣ်တဲဝဲ. သနာ်က့နၤ တဲသးဘၣ်နၢ်ဘၣ်နၢ်သံပှ့ၤတအိၣ်ဘၣ်တဲဝဲ. ကွၢ်နဆိကမိၣ်ဒ်လဲၣ်နၤ တဲသးဘၣ်နၢ်ဘၣ်နၢ်ဒီး ကလဲၤထီၣ်လၢတၢ်သွၣ်ခိၣ်ဒံးဧါ, လဲၤထီၣ်ခူၣ်ထီၣ်ဖံသးပှၢ်လၢမဟိနံၣ်တဂၤဒံး, သနာ်က့ခဲဒုးကဲထီၣ်ဟီၣ်ခိၣ်လၢာ်လံဧါဒီးတဲတဘၣ်ဘၣ်. အနၢ်ကုခံပၤန့ၣ် အိၣ်ဒီးနၢ်ဒံးစိထူကၠးနၢ်ဒံးဧါတဲဝဲ. မ့ၢ်နီၤယံၤကွၢ်တဲဒၣ်န့ၣ်, ပှၢ်ကၠီၤသးဝါန့ၣ် တဲထီၣ်သးသကိးဘၣ်နၢ်ဘၣ်နၢ်လီၤန့ၣ်နီၤ, လၢမုၢ်နၤခီပဖီမုၢ်န့ၣ် မၤဝဲလီၤ တဲဝဲနၤ ပှၤထီၣ်ဝဲတၢ်သွၣ်ခိၣ်န့ၣ် ဒီးသကိးသၢဂၤန့ၣ် လဲၤထီၣ် လဲၤထီၣ် လဲၤထီၣ်တုၤဝဲတၢ်သွၣ်ခိၣ်နၤ ခူၣ်ထီၣ်ဝဲဒၣ်ဖံသးပှၢ်တဂၤန့ၣ်နီၤ, တၢ်နအုးတကဲလၢာ်လံ တၢ် နၢ်ဒံးတစိၢ်န့ၣ်နာ်က့သ့ၣ်န့ၣ်နီၤ ဟဲက့ၤသဲဃၢဝဲဒီးထံန့ၣ်နၤ ပှၤဖျီသးကံပၢၢ်ဒီးယလီၤတဲဝဲ. ခဲန့ၣ်မ့ၢ်ဘၣ်တဲလၢအဖုၣ်န့ၣ်နီၤ လဲၤလီၤဆါဝဲလၢဝ့ၢ်ပူၤတဲဝဲ. လဲၤလီၤဆါဝဲလၢဝ့ၢ်လီၤန့ၣ်နၤ ပှၤနံၣ်ထီၣ်ကျိၣ်နံၣ်ထီၣ်စ့ အီသံးဒီးဒိဖဲးလီၤတဲဝဲ. ကၠိသးဝါတဂၤန့ၣ်နီၤ ပၢ်သၣ်မံညီၤဒီးအမိၢ်ဒီးသိအီၤတန့ၢ်ဒီးယုၢ်ဘၣ်နီၤ မ့မ့ၢ်လၢအကၠီတဂၤန့ၣ် ဖံးအီၣ်စၢၤမၤအီၣ်စၢၤအမိၢ်တၢ်ကးကးနးနးလီၤတဝဲ သနာ်က့န့ၣ်နၢ်လိၤမးနီၤ တအီၣ်တၢ်နီတမံၤဘၣ်တဝဲ မ့မ့ၢ်အီၤတဂၤန့ၣ် ဒ်န့ၣ်လီၤ တဲဝဲ တနံၤဘၣ်တနံၤ တသီဘၣ်တသီလီၤနၤ ဘၣ် ပကတဲမးနီၤ ဒိဖဲလၢာ် ကျိၣ်ဘိစ့ဘိတအိၣ်လီၤဘၣ်ဒ်န့ၣ်တဝဲ ဟးက့ၤဃ့အပၢ်စ့အမိၢ်စ့နီၤ ဆဲဒူဆဲဟ့သးတဝဲ ပှၤမ့ၢ်တဟ့ၣ်ဘၣ်န့ၣ် အဝဲတဲလီၤအသးလီၢ်လီၢ်လၢညါလီၤ သးတၢ်လီၢ်တၢ်ကျဲ သးဟံၣ်သးဃီ သးကျီၢ်သးပနၢ် သးတၢ်ဖံးတၢ်မၤလဲၤလဲၤလီၤ တၢ်သ့ၣ်တဖၣ်အံၤ နနီၤဒံးလၢညါတဃၣ်န့ၣ်နၤ အဝဲတဲလီၤအဂ့ၢ်ဒ်န့ၣ်လီၤတဝဲ သနာ်က့န့ၣ် အကၠီတဂၤန့ၣ်ဒီး ပှၤဘၣ်ဘျီဘျီကွၢ်ဒုးဘၣ်ဒီးပှၤယီၢ်ယၤဒီးတဲတဘၣ်ဘၣ်နၤ ပုၢ်ဒ့ကၠီၤသးဝါနၤတဂၤအံၤ မ့ၢ်နနာ်က့တပိာ်ပိာ်ကျဲဘၣ်တဘၢဘၢညါမ့ၢ်ဝဲလဲၣ် လၢညါတဃၣ်န့ၣ် ဒုးမံမီၢ်ဝဲဒၣ် နပၢ်သၣ်မံညီၤအံၤတတီၤဘၣ်တတီၤတဆီဘၣ်တဆီနီၤ အဝဲအံၤဒီးပှၤကဟုကယာ်နၤ ပှၤမၤဘူၣ်မၤဘါနၤ တုၤလၢနတၢ်ဘူၣ်တၢ်ကၣ်အၢအၢသီသီသ့ၣ်တဖၣ်ပူၤက့ၤနၤ နဟဲကတၢၢ်ထီၣ်ဘၣ်က့ၤပှၤကညီလီၤန့ၣ် လၢညါတဃၣ်ဒီးယယၤအံၤ ခါအံၤတဃၣ်ဒီးယယၤအံၤ နီၢ်တဃၣ်ဒုးဘၣ်ဒီးနၤဒုးနကတၢၢ်ထီၣ်ပှၤကညီတသ့လၢၤဘၣ်နၤ အလါကၠီ တဲအါတက့ၢ်နကမၤဒ်နၤ တဲနၤတန့ၢ်နလိၤလံအပုၢ်န့ၣ်ကပၢၤဒ် ပှၤခံဂၤန့ၣ် ညိလီၤဖဲ အကၠီန့ၣ်ညိလီၤဖဲတၢ်ဘျီန့ၣ် ထိလီၤတဝဲ နထိယၤထိကွၢ်တဖံးယၤဖိတၢ်အမိၢ်ဒီးပၢ်ခံဂၤန့ၣ် တၢ်သးပှၢ်လံ ကပြဲးဖိနာ်က့သ့ၣ်ဒီးဂံၢ်ဘါတအိၣ်ထီၣ်ယဲၢ်ဘၣ်နၤ ကိးကၠိဝဲပှၤဟံၣ်ခိၣ်ဟံၣ်ဃၢၤဘိသးဖဲန့ၣ် နအုအုအုနၤ ပှၤထိနၤထိယၤထိတဖံးယၤဒီးတဝီသူၣ်က့သးပှၢ်န့ၣ်နၤ တဲထီၣ်ပှၤဒူဖိတဝီန့ၣ်နၤ ဖီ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  အကၠီန့ၣ်တလိၣ်မၤနီတမံၤဘၣ် လၢကၠီသးဝါတဂၤအံၤ မူၤထီၣ်မူၤထီၣ်က့ၤပာ်တဲတိန့ၣ်တဝဲ ပှၤဖီဝဲစၢၤထီၣ်လံနၤ ပှၤဝဲတဲအါတၢ်ဒီးဒ် အဝဲတဲအါတၢ်ဒီးက့ၤတဝဲ တမ့ၢ်ဘၣ်နၤ တဝီသးပှၢ် မ့ၢ်ဖီၣ်ဒီးဖီၣ်ခံဂၤလၢာ်သု နဖီၣ်ကန့ၢ်ယၤတဂၤလီၤ လၢသးကၠီမ့ၢ်နဖီၣ်နၤ နကၠီတၢ်ကမၣ်တအိၣ်နီတမံၤဘၣ်လၢနၤန့ၣ် တပိာ်ကျိပိာ်ကျဲဘၣ်နၤ ကၠီသးဝါ ကၠီသးဝါပူၤကွံာ်လၢညါန့ၣ်နီၤ အိၣ်တဂၤဒီးက့ၤသံလံ သနာ်က့ခဲအံၤတဂၤဒီးကၠီသးဝါဒီး တၢ်အံၤမ့ၢ်လီၤဂာ်လီၤဂာ်ဒီးသုပိာ်သးခံဘုးတၢ်ခါထံၣ်ယၤတဘၣ်လဲၣ်နၤ ပှၤ အဝဲဆဲးဒူဆဲးဟ့သးနၤ မၢပှၤလဲၤဖီၣ်ကၠီနီၤ တၢ်န့ၣ်မၢပှၤလဲၤဖီၣ်ကၠီလီၤ ပှၤကပာ်လၢထဲတိဝဒ်သိးဒ်န့ၣ် သနာ်က့တဝီသးပှၢ်န့ၣ် တမၤဝဲဘၣ်နီၤ အကၠီတၢ်အိၣ်မူဂ့ၤဒ်န့ၣ်တဝဲ တဝီသးပှၢ်န့ၣ်ပျိဒီးတနၤဒီး တဝီသးပှၢ်ပျိဝဲတနၤန့ၣ်နီၤ ပှၤမ့ၢ်ဘၣ်တဲလၢအဖုၣ်န့ၣ် တဒုးအီၣ်မ့ၤဘၣ်ဒီနၤတဝဲ နီၢ်သးဒ်ကၠီသးဝါတဂၤတၢ်လီၤဘှံးတကဲလၢာ်လံနီၤ ပှၤတဝီသးပှၢ်ကွၢ်ဒီးသူၣ်ကညီၤသးကညီၤယံၤနၤ တဖံးအဝဲဒီးအမိၢ်န့ၣ်ဟဲဒီးယံၤလီၤနီၤ ဒဲးမံၤတပၢၢ်တဖျၢၣ်ဒီးလီခီတဘ့ၣ်တဝဲ တဝီသးပှၢ်တဲထီၣ်ဝဲနမိၢ်ဟဲလံအံၤ အိၣ်မူဒီးမၤလိာ်က့ၤတနၤ မၤလိာ်က့ၤတနၤ နအိၣ်မူဒၣ်အံၤ နနၢ်ကူနၢ်ကံၣ်ရၤမး ပှၤအိၣ်ဝဲဒူအိၣ်ဝဲတဝီပူၤအံၤ ပှၤနၢ်ကံၣ်နာ်က့န့ၣ် သးသိၣ်သးသီန့ၣ် အါတက့ၢ်လၢနၢ်လိၤအီၣ်ကိးဂၤဒဲးလီၤ နၤတဂၤနနၢ်တလိၤဘၣ် နအိၣ်မူဖဲနမၤဖဲနသးလီၤနၤ တဝီသးပှၢ်တဲအါတၢ်ဘၣ်ဒၣ် ဒီးယလီၤဘဲမံၤလီၤဘဲထံ နၤနပာ်သံယၤဟီနၤ ပှၤတဖံးအဝဲဒီးအမိၢ်န့ၣ်နီၤ ဆ့ၣ်နီၤဝဲဃဲ ကဲ ဖိဒါအီၣ်က့ၤမ့ၤမိၢ်ဒဲး ခဲန့ၣ်အမိၢ်ဒုးအီၣ်မ့ၤမတၤဝံၤလီၤဒီး တဝီသးပှၢ်တဲနီၣ်ကဲအဝဲက့ၤဒီး မၤလိာ်က့ၤနနၢ်အီၤ မၤက့ၤနနၢ်တဂ့ၤ နမိၢ်နပၢ်သူၣ်က့သးပှၢ်လံ မ့ၢ်ဘၣ်တဲလၢအဖုၣ်န့ၣ်နီၤ ခဲန့ၣ်တဝီသးပှၢ်န့ၣ် ပျၢ်က့ၤအီၤလီၤ တဲဝဲ တဝီသးပှၢ်ပျၢ်က့ၤအီၤလီၤ မ့ၢ်ဘၣ်တဲလၢအဖုၣ်န့ၣ်နီၤ ကၠီသးဝါန့ၣ် နၢ်လိၤထီၣ်တသီခံသီလီၤ တဲဝဲ တုၤလၢပကတဲမးနီၤ အသီအါထီၣ်ဘျီန့ၣ် ဒ်သိးလီၢ်လီၢ်လီၤ တဲဝဲ မၤသးဒ်န့ၣ်လီၤ ယံာ်ထီၣ်ယံာ်ထီၣ်နၤ ဘၣ်တနံၤ တဲဝဲဒၣ် ဒ်သိးလၢတဝီဝ့ၢ်ပူၤန့ၣ်နီၤ ပှၤငါဝဲကၢ် ဒ်သိးပှၤပျးကၢ်နီၤ ကၢ်လၢခံလၢပျၢၤသ့ၣ်တဖၣ်န့ၣ်နီၤ မ့ၣ်အူဒိးမတၤတအိၣ်ဒံးဘၣ် တဲဝဲ ပှၤသူဝဲကၠိဝဲဘိသ့ၣ်တဖၣ်န့ၣ်လီၤမးနီၤ ပှၤဒွဲၣ်ကပီၤထီၣ်ပနဲဖးဒိၣ်သ့ၣ်တဖၣ်လီၤ တဲဝဲ ပှၤကိးသးဒီးသကိးသၢဂၤန့ၣ်နၤ ပှ့ၢ်တူာ်လီၤ တဲဝဲ တဲသးဘၣ်နၢ်ဘၣ်နၢ်လီၤန့ၣ် လဲၤလီၤကွၢ်ကၢ်လၢတဝီပူၤ တဲဝဲ တဝီဝ့ၢ်ပူၤနီၤ လဲၤကွၢ်ကၢ်လၢတဝီဝ့ၢ်ပူၤနၤ အီဝဲသံးဒိဝဲတဖဲထိဝဲဒီးအီကလိၤနီၤ ဒီးပှၤမၤဘူၣ်မၤဘါဒ်န့ၣ်ဒီးဖဲဒီးအိၣ်ထီၣ်ယ့ၢ် အီကလိၤဒီးအိၣ်ထီၣ်ယ့ၢ် တၢ်လိာ်ကွဲတၢ်တၤကျိၣ်တၤစ့န့ၣ်အိၣ်လီၤ တဲဝဲ ပှၤမူၤထီၣ်ဘၣ်နၢ်ဘၣ်နၢ်လီၤန့ၣ်နီၤ အ့ၣ်လိာ်သးဒီးတဝီအဂၤ တဲဝဲ အ့ၣ်လိာ်သးဒီးတဝီအဂၤလီၤ ဘၣ်တဲလၢအဖုၣ်န့ၣ်နီၤ အဝဲသ့ၣ်န့ၣ် တဲဝဲဒၣ် ဟးက့ၤထီၣ်လၢကျဲအခါန့ၣ် ဘၣ်ဒီးပှၤခိးထိဝဲသ့ၣ်အနီၤ တဲတဘၣ်ဘၣ် တဲဝဲ ပှၤခိးထိဝဲသ့ၣ်လီၤနၤ တၢ်ပြုထီၣ်လံ တၢ်ပှၤကညီအဂၤအါနီၤ ကၠီသးဝါန့ၣ် တဲဝဲဒၣ်နီၤ မ့ၢ်ပှၤကညီလၢဖျဲၣ်ဖျဲၣ်ချ့ချ့နီၤ ယ့ၢ်လီၤ တဲဝဲ ညိထီၣ်လီၤန့ၣ် ဟးက့ၤထီၣ်စံၣ်ဖဲတဝီန့ၣ် လၢလီၢ်ခံအသကိးခံဂၤမ့ၢ်တၢ်ကဲထီၣ်သးဒ်လဲၣ်ဒုးတဲတဘၣ်ဘၣ် တဲဝဲ ကၠီသးဝါန့ၣ်နီၤ ဟးက့ၤထီၣ်တုၤလၢတဝီလီၤန့ၣ် တဲဝဲ အိၣ်ဝဲဃဲလီၤ တဲဝဲ တသီၣ်တသဲဘၣ် တုၤလၢပကတဲမးနီၤ လဲၤပူၤကွံာ်သးတနံၤလီၤဒီး ပှၤဒူဖိတဝီသ့ၣ်တဖၣ်ဒီး လ့ၣ်လိၤလ့ၣ်ထီလၢပူၤဝ့ၢ်ပူၤ လဲၤပှ့ၤထီၣ်တၢ်န့ၣ် တိၢ်နီၣ်ဒီးဖိသၣ်ခံဂၤန့ၣ် တဲဝဲဒၣ် ပှၤစၢၤလီၤဝဲသ့ၣ်လၢတိၤကျိပူၤနီၤ ထီၣ်စိၣ်တကဲလၢာ်လံ တဲဝဲ ပှၤကျီဒီးဃဲၤဝဲ မ့ၢ်ပှၤတီၢ်ဝဲတဲဘၣ်ဘၣ် နမဲာ်ညိးနါညိး ပကတဲမးနီၤ ခိၣ်တဲာ်နါတဲာ်ပိာ်က့ၤပိာ်ခီကယၤန့ၣ်တဲဝဲ, ပှၤကၠီသးဝါန့ၣ် ကၠီသးဝါတဲာ်အီၤဒ်သိးလီၤလီၤ အပူၤကွံာ်လၢညါတဃၣ်လီၤတဲဝဲ, သးတသ့ၣ်ညါဘၣ် သးတသ့ၣ်ညါဘၣ်, ဘၣ်မနုၤဃိလဲၣ်, အဝဲသ့ၣ်လဲၤကွၢ်ကးဒီး အဝဲသ့ၣ်ဟးက့ၤထီၣ်ဆူလၢယမဲာ်ညါ ယတသ့ၣ်ညါဧါ, ယဟးက့ၤထီၣ်လၢတၢ်လီၢ်ခံအံၤ, ယကျၢၤဝဲလဲၣ် ယမဲာ်ကျၢၤယမဲာ်ပၢ်ဒုးလၢပှၤကျါဒုးသုကထံၣ်ယကၠိၣ်ဒ်သိးယသံနီၤ ယသကိးသံနီၤယ့ၢ်လီၤတဲဝဲ, အဝဲဖျဲန့ၢ်ဝဲတဲန့ၢ်ဒီးပှၤနာ်လီၤယ့ၢ်နီၤ, ကၠီသးဝါတဂၤမ့ၢ်ထံၣ်ထွဲဝဲပှၤသံခံဂၤ တၢ်အိၣ်သးဒ်န့ၣ်လီၤန့ၣ်, ဘၣ်ဒီးကၠီသးဝါဒီးဘၣ်ဒီးကသံပှၤဝဲခံဖဲန့ၣ်နီၤယ့ၢ်လီၤ, ပှၤဒူဖိတဝီဘၣ်နီၤတဲစၢၤယအိၣ်တနီၤဒီး, တဝီသးဝါဒီးမၤတဘၣ်လီၤယ့ၢ်ဘၣ်တဲဝဲ တၢ်ဖိသၣ်ခံဂၤန့ၣ်နီၤ ဘၣ်တဲလၢအဖုၣ်န့ၣ်နီၤ ပှၤမၤဂ့ၤမၤဘှီလီၤက့ၤလီၤ, လၢခံယံာ်ထီၣ် ယံာ်ထီၣ်ယံာ်ထီၣ်နၤ ပှၤကၠီသးဝါန့ၣ်နီၤ တၢ်လီၢ်တၢ်ကျဲအိၣ်တတီၤတဲဝဲ, တၢ်လီၢ်တၢ်ကျဲအိၣ်တတီၤန့ၣ်နီၤ အိၣ်ဒီးဃိၣ်လီၢ်လံၤလၢပျၢၤဖျၢၣ်တဲဝဲ, ဃိၣ်လီၢ်လံၤလၢပျၢၤန့ၣ်နီၤ ပှၤကညီတစိၤလံ ပှၤတလဲၤကြီလၢၤဘၣ်တဲဝဲ, သနာ်က့န့ၣ်နၤ, တၢ်တနံၤအပၢ်ဒီးအမိၢ်န့ၣ် ဆ့ၣ်နီၤတဲသကိးတၢ်ဃဲဃဲဃဲတဲဝဲ, ဆ့ၣ်နီၤတဲသကိးတၢ်ဒ်လဲၣ် ပှၤမုၣ်ပှၢ်ဧၢ, အဝဲဒီးသးနၢ်ဟူလၢသီခါဖးဒိၣ်တပၤအံၤ, ကလဲၤထီၣ်မၤတၢ်လီၢ်တၢ်ကျဲဖဲဃိၣ်လီၢ်လံၤလၢညါဖဲ ပဖံပဖုအစိၤန့ၣ်ဧါဒီး, သနာ်က့တၢ်လီၢ်ဒီးမုာ်မးနီၤ အိၣ်ဒီးဃိၣ်လီၢ်လံၤတဖျၢၣ်, သနာ်က့သးဆိကမိၣ်ဒီးဃိၣ်လီၢ်လံၤဖျၢၣ်န့ၣ်, အဖီလာ်ဒီးကဘၣ်အိၣ်ဒီးတၢ်ထူးတၢ်တီၤမံၤမံၤဧါဒီးနီၤ အိၣ်ဒီးကစူၤကစၢ်ကစၢ်ခိးဝဲဒီးယ့ၢ်တဲဝဲ, အကၠီသးဝါနၢ်ဟူချုး အဝဲအိၣ်ကစူၣ်အိၣ်ကစီၤနီၤ, အဝဲဒၣ်ဒိးဝဲနၢ်ဃဲနၤ, အဝဲလုးအီၣ်ဒီးယၢ်ထါတဘ့ၣ်နီၤ လီၤဂာ်တပာ်သ့ၣ်ညါသးဝဲဒီးတဲဝဲ, ခဲန့ၣ်တုၤလၢပကတဲမးနီၤ လဲၤပူၤဝံၤသးတနံၤလီၤန့ၣ်, ကၠီသးဝါန့ၣ် ဝံထီၣ်ဝဲဒီးပိာ်တူတဘ့ၣ်တဲဝဲ, ဝံထီၣ်ဝဲဒီးထၢၣ်ဖျၢၣ်လီၤန့ၣ်နီၤ တဲအမိၢ်လၢကခိၣ်အီၣ်ဝဲဝံၤတဲဝဲ, ကလဲၤခိၣ်အီၣ်ဝံၤ ကလဲၤခိၣ်အီၣ်ယုၢ်ဒ်န့ၣ်တဲဝဲ, အမိၢ်ပၢ်တပာ်သူၣ်ပာ်သးလီၤယ့ၢ်ဘၣ်တဲဝဲ ခဲန့ၣ်ဘျီန့ၣ်နၤ အဝဲလဲၤထီၣ်နီၤ ဒ်သိးအမိၢ်ပၢ်တဲပျးဝဲ ဝဲနၢ်ဟူန့ၣ်ဝဲ, ဝဲလူၤကွၢ်လူၤစၢ်လဲၤထီၣ်ပၠးလူၤကွၢ်ပၠးဃီတဲဝဲ, အဝဲကွၢ်ကၠိဝဲလၢအယံၤနၤ ထံၣ်ဝဲသ့ၣ်ဝါလီဖးဒိၣ်တခိၣ်နီၤ, ဒ်သိးသးမိၢ်သးပၢ်တဲသးနၢ်ဟူန့ၣ်, ဖဲသ့ၣ်ဝါလီတခိၣ်န့ၣ် အမဲာ်ညါန့ၣ် ကဘၣ်အိၣ်ဒီးဃိၣ်လီၢ်လံၤလၢပျၢၤဖဲတၢ်လူၢ်တလူၢ်န့ၣ် ဖီခိၣ်ဒီးလီၤတံၢ်လံ အဝဲဖျိးလီၤ အဝဲနံၤလီၤကမူကမူကမူနီၤ, အဝဲလဲၤထီၣ်တလၢထီၣ်က့ၤဝဲသ့ၣ်ဝါလီဖးထီခိၣ်န့ၣ်လီၤန့ၣ်, ကွၢ်ကၠိဃီဝဲန့ၣ်ထံၣ်ဝဲန့ၣ် တဲဝဲဒၣ် သနာ်က့ဃိၣ်လီၢ်လံၤဖျၢၣ်, အကပိာ်ကပၤဒီးနီၣ်ထီၣ်တီၢ်လၢာ်လံ တဲဝဲဒၣ်, တၢ်လီၢ်တီၤန့ၣ် အိၣ်ဒီးတၢ်လူၢ်တလူၢ်, ဖဲဖီခိၣ်န့ၣ်နီၤ ပှၤတၢ်အိၣ်မးပှဲၤငီနီၤ, ဃိၣ်လၢန့ၣ်အိၣ်မးတီတီဖဲတၢ်ခၢၣ်သးန့ၣ်လီၤတဲဝဲ နာ်က့ဘၣ်တဲလၢအဖုၣ်န့ၣ်နီၤ, ကၠီသးဝါန့ၣ်နၤ ထိးလီၤခိၣ်န့ၣ်ဖျိးလီၤတဲဝဲ ဖျိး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 လီၤ, လဲၤဝဲတုၤဝဲတၢ်လူၢ်လူၢ်န့ၣ်ခီၣ်ထံးလီၤန့ၣ် တဲဝဲနီၤ ပှၤအိၣ်ဒီးထံကျိဖိတဘိတဲဝဲ, ထံကျိဖိန့ၣ် စံကပီၤမးနီၤ ဆွဲၣ်ဖိသဒီၣ်ဖိပှဲၤဘ့ၣ်လဲၣ်န့ၣ် ကွၢ်လီၤဖဲထံကျိတဘ့ၣ်န့ၣ်ပူၤန့ၣ်, ပှၤဘၣ်နီၤနနၤညါဘၣ်ညီနီၤ, ဘၣ်မနုၤဃိလဲၣ် စံမးထံကျိမိၢ်တဲဝဲ အဝဲလဲၤထီၣ်ဝဲလၢဃိၣ်လီၢ်လံၤန့ၣ်ဝဲ လဲၤထီၣ်လဲၤထီၣ်လဲၤထီၣ်နီၤ, လဲၤထီၣ်တုၤဝဲဃိၣ်လီၢ်လံၤလီၤန့ၣ်နီၤ, ကၠီသးဝါလူၤကွၢ်တၢ်ယၢ်ခီ ယၢ်ခီယၢ်ခီနီၤ ကၠီသးဝါန့ၣ်ခူၣ်လီၤတဲဝဲ, ကၠီသးဝါန့ၣ် ခိၣ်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 တဖျါပူၤနီၤ, ပှၤမၤဟးဂီၤဝဲဃိၣ်လီၢ်လံၤတကိးန့ၣ်လၢာ်လီၤတဲဝဲ, ဝဲခူၣ်ဝဲန့ၣ်နၤ ပှၤလီၤဂာ်ဘၣ်ဒ်သိးတံတၢ်သ့ၣ်တဖျၢၣ်တဲဝဲ, တံတၢ်သ့ၣ်တဖျၢၣ်န့ၣ် ဝဲကျၣ်လၢာ်လံဒ်န့ၣ်တဲဝဲ, အတၢ်ဘၣ်မးခရါ သီၣ်မးအ့ၣ်, ဝဲဒုးကန့ၢ်ဒုးကဲဒိၣ်ထီၣ်လီၤတံၢ်လံနၤ, ပှၤဝဲဝါက့ၤနၤ ဝဲဝါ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 လီၤန့ၣ်, မ့ၢ်ဘၣ်တဲလၢအဖုၣ်န့ၣ်နီၤ, အဝဲတိၢ်နီၣ်ဝဲတံတၢ်လီၤန့ၣ်နၤ အိၣ်ဒီးတၢ်ကံးညာ်ဘိၣ်ဘၢသးတဘိၣ်တဲဝဲ တၢ်ကံးညာ်ဘိၣ်ဘၢသးတဘိၣ်န့ၣ်နီၤ ဝဲဖီၣ်န့ၣ် အတၢ်အိၣ်ကပၢၤလၢတဲဝဲ, တၢ်ထူးတၢ်တီၤဒီးအိၣ်လၢဃိၣ်ဖဲလၢ်နီၤ, ပှၤပာ်ကဲလၢဃိၣ်သးနီၤ အိၣ်မးကပၢၤလၢယလဲၣ်, အဝဲဃဲလီၤဝဲတၢ်ကံးညာ်ဘ့ၣ်န့ၣ် ယၢ်ခီ ယၢ်ခီယၢ်ခီနီၤ, တုၤလၢဃဲလီၤဝဲတၢ်ကံးညာ်တဘ့ၣ်န့ၣ်လၢာ်လီၤန့ၣ်တဲဝဲ, အိၣ်ဒီးဂုၢ်သီဝါတဘိနီၤ, ဂုၢ်သီဝါအ့ၣ်ဝဲစုန့ၣ်ညါကလၤလီၤန့ၣ်, ကၠီသးဝါလၢအဂီၢ်န့ၣ် လီၤဂာ်ဒ်သိးလီဖျးဘၣ်အီၤန့ၣ်နီၤ, တဖျါဖိနၤ ဂုၢ်သီဝါဖိန့ၣ်နၤ ထိးလီၤခိၣ်လၢပှၢ်ပူၤန့ၣ် လီၤမၢ်လီၤတဲဝဲ, ကၠီသးဝါန့ၣ် လီၤဃံၤသံဝဲဒၣ်ဖဲန့ၣ်လီၤနီၤ, ကၠီသးဝါတုၤလၢလီၤဃံၤသံဒၣ်ဖဲလီၤန့ၣ်နၤ ပှၤတဘျုးသီညါတဲဝဲ, ပှၤဒူဖိတဝီတၢ်ဃုအီၣ်ဃးအီၣ်တၢ်နီၤ, နာ်က့ဒီးဘၣ်ဒီးတဘိဘိတယံာ်ယံာ်အိၣ်နီၤယ့ၢ်နၤ, တၢ်သၢသီလွံၢ်သီလီၤ ပှၤမၤသးနၢအုၣ်နီၤယ့ၢ်တဲဝဲ မ့ၢ်တၢ်နၢအုၣ်ဂၤလဲၣ်နၤ ဖဲဃိၣ်လီၢ်လံၤဖျၢၣ်နီၤ, ခဲန့ၣ်တၢ်ဖုပှၢ်ခံဂၤန့ၣ် ဃုအီၣ်ဃးအီၣ်တၢ်န့ၣ် ကွၢ်ကၠိဝဲလၢအယံၤန့ၣ် ဃိၣ်လီၢ်လံၤဖျၢၣ်န့ၣ် တထံၣ်ဝဲလၢၤဘၣ်နၤ, အပှၤတၢ်နၢအုၣ်ရၤမၤနၤဒိၣ်ဖု, ဃိၣ်လီၢ်လံၤဖျၢၣ်တအိၣ်လၢၤနၤ, ကလၢခီလဲၣ်ထံးအတဘၣ်ဘၣ်, ဒီးပကလဲၤထီၣ်စၢ်ကွၢ်တဘျီဝဲ မုၢ်ဆါခီဒုးဘၣ်ဒီး တၢ်ကမၤတၢ်ဝဲပၠးလဲၣ်နီၤ, ခဲန့ၣ်လဲၤထီၣ်စၢ်ကွၢ် လဲၤစၢ်ကွၢ်ဝဲနၤ လူၤကွၢ်တၢ်လၢဃိၣ်လီၢ်လံၤဖျၢၣ်ကတီၢ်ထံးနီၤ, ဝးဝးန့ၢ်ကဒါလၢကပၤစၢၤဘျီန့ၣ် ကွၢ်ဝဲပှၤတဂၤ ကၠီသးဝါ ထီၣ်သူမဲာ်ဘှဲၣ်တကဲလၢာ်လံနီၤ အ့ဟ့ တၢ်တဂၤန့ၣ် ကၠီသးဝါမ့ၢ်ဧါ အိၣ်တနံၤအမိၢ်အပၢ်ဃုအီၤလဲၤလိာ်တသီတသီနီၤ, သနာ်က့ဘၣ်ဒီးမိၢ်ပၢ်ဘၣ်ကိၢ်ဘၣ်ဂီၤဒီးယံၤ, နလဲၤကွၢ်ကွၢ်ဒ်လီၤဂာ်ကၠီသးဝါတဝဲ, လဲၤစံၣ်မးတအိၣ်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 ကွၢ်လီၤဒ်မ့ၢ်ဝဲကၠီသးဝါန့ၣ် ဒီးပိာ်တူတဘ့ၣ်တထၢၣ်တဘျီနီၤ, ဆ့ကၤထဲကူနကွၢ်နီၣ်ဘၣ်လီၤ သနာ်က့အကစၢ်န့ၣ် တလီၤဂာ်ကၠီသးဝါလၢၤဘၣ်တဝဲ, ဒီးဝဲပအိးထီၣ်ပၠးနီၤ ဒီးအမဲာ်သၣ်ထီၣ်သူထီၣ်ဃးပၠးနအုၣ်ယၤဒ်န့ၣ်, ဝ့ၢ်ဝၤခံဂၤကနၣ်တလိၤညါလၢၤဘၣ်တဝဲ ဟးက့ၤလီၤလၢတဝီပူၤနီၤ တဲကျၢၤဘၣ်ဝဲကၠီသးဝါမိၢ်ပၢ်တဝဲ, ဒီးပကတဲမးနီၤ တဝီသူၣ်က့သးပှၢ်ဒီးသီဘူၣ်သီခါဖးဒိၣ်တဝဲ, ပှၤလဲၤထီၣ်လၢဃိလီၢ်လံၤလီၢ်လီၤန့ၣ်နီၤ သနာ်က့တဲဝဲဒၣ်, တ့တၢ်ဖျၢၣ်န့ၣ်နီၤ တအိၣ်ဒီးယံာ်လၢၤဘၣ် တဲဝဲဒၣ် သနာ်က့အိၣ်က့ၤဝဲအလီၢ်ပျီမီ, ဒ်သိးဝၤဆီလီၤဝဲတ့တၢ်တဖျၢၣ်န့ၣ်တဝဲ သနာ်က့လၢကၠီသးဝါတဂၤဒီးမၤတဘၣ်နီၤ ပှၤဟးက့ၤကၠီတဝီဘၣ်တဝဲ, ပှၤဟးက့ၤယီၤလၢတဘျီဃီလၢတၢ်သွၣ်ခိၣ်န့ၣ် ဝၤခူၣ်လီၤက့ၤဝဲလီၤနီၤ, ပှၤခူၣ်လီၤက့ၤဝဲကၠီသးဝါနီၤ တယံာ်တမီၢ်လီၤန့ၣ် တဲဝဲဒၣ် ပှၤမၤဘူၣ်မၤဘါထီၣ်မူနီၢ်နီၢ်လီၤ, ကၠီသးဝါတဂၤန့ၣ်နီၤ ပှၤထံၣ်ဝဲဒၣ်ဖဲတဝီကတီၢ်ထံးန့ၣ်နီၤ အဃိသၣ်ဃံဖးဒိၣ်နီၤ အဟၢဖၢဖးဒိၣ် တလီၤဂာ်ကၠီသးဝါဘၣ် အဝဲကူဝဲကၤတၢ်န့ၣ် လီၤဂာ်ကၠီသးဝါတၢ်ကူတၢ်ကၤတဝဲ, အဝဲမၤဘၣ်လဲၣ်န့ၣ် အဝဲ အဲၣ်ဒိးတဲတၢ်ဒီးပှၤညီနာ်က့သ့ၣ်န့ၣ်နီၤ ပှၤပျံၤအီၤတဲဝဲ, အဝဲကဲထီၣ်မတၤလဲၣ်န့ၣ် ကဲထီၣ်ဝဲပ့ၣ်တၢ်တဲဝဲ ပှၤဒူဖိတဝီသ့ၣ်တဖၣ်ပျံၤတၢ်ယံာ်ထီၣ်ယံာ်လီၤနၤ ပှၤသီခါဖးဒိၣ်တပၤန့ၣ်နီၤ လဲၤဝဲဒၣ်လၢကၠီသးဝါသွၣ်ခိၣ်န့ၣ်နီၤ သနာ်က့ပျံၤတပျံၤတၢ်ဘၣ်တဲဝဲ, ဘၣ်ဒီးအဲၣ်ဒိးဟ့ၣ်ဝဲကၠီသးဝါဘၣ်ဃးလၢဖံးယါတံၢ်ယါယါန့ၣ်သုနီၤ, သနာ်က့တၢ်ဒဲးဘးဒိၣ်ဒ်န့ၣ်လီၤဒီး လဲၤကျဲက့ၤကျဲတဘၣ်နီၤယံာ်ဘၣ်တဲဝဲ ကဲထီၣ်ပ့ၣ်တၢ်မးနီၤ, ခဲန့ၣ်လီၤနၤ ဝဲဆ့ၣ်နီၤဝဲဃဲသီခါဖးဒိၣ်တပၤန့ၣ် တဲဝဲမုၢ်နၤခီန့ၣ် အဝဲစံးဝဲဒ်ယါလီၤန့ၣ်ဒီး ဝ့ၢ် မ့ၢ်တၢ်နၢအုၣ်ဝဲထံၣ်န့ၣ်နီၤ တၢ်နၢအုၣ်ဂၤန့ၣ် ဒဲးဒိၣ်ထီၣ်တၢ်ခိၣ်လီၢ်သီၣ်ဂၤန့ၣ် ဟဲဒဲးဘူးလီၤတဲဝဲ, သီခါဖးဒိၣ်တပၤန့ၣ် ကၠီထီၣ်ဝဲမဲာ်ထံထံဝဲကၠီသးဝါန့ၣ် တၢ်ကူတၢ်ကၤဒုးကၠီသးဝါတဲဝဲ, ကိာ်ပူၤန့ၣ် မ့ၤဖှံတဖျၢၣ်မးတကြီဘၣ်တဲဝဲ, အဝဲမၤဝဲဒ်လဲၣ်န့ၣ်နၤ ပှၤဘၣ်ဒီးပီၢ်ယၢ်လီၤသးမူနီၢ်နီၢ်ယံာ်လီၤနီၤ, ချံးလီၤခီၣ်ဒီးဝဲဘါထီၣ်ဝဲ သီခါဖးဒိၣ်န့ၣ် ဟုဖၢဖးဒိၣ်နီၤ, စုဒ့ဘၣ်တကဲ ခီၣ်ဒ့ဘၣ်တကဲနီၤ လီၤပျံၤလီၤဖုး, ခိၣ်ဆူၣ်အိၣ်ပူၤဘိပူၤဘိလီၤတဲဝဲ, ဘါလီၤဝဲသီဘူၣ်သီခါလီၤန့ၣ် သီခါတပၤန့ၣ် ကၠီထီၣ်ဝဲလီၤထံအီၤဝဲန့ၣ် မၤတဘၣ်ဘၣ် တကးဖိနီၤ အဝဲန့ၣ်တၢ်ဒဲးဘးဒုးတီၢ်ဒိၣ်မးနီၤ အဝဲဒီးမၤတဘၣ်ဘၣ်, အဝဲဟံးနၤလၢပကတဲမးနီၤ ကစၢ်ကျီကလုၢ်ကထါနဲၣ်နၤကျဲနာ်က့သ့ၣ်န့ၣ် နက့ၤကျဲတဘၣ်ဘၣ် ဘၣ်မနုၤဃိလဲၣ် မၤစၢၤနၤတဘၣ်ဘၣ် နတၢ်ဒဲးဘးတီၢ်နီၤ, ဘါလီၤဝဲသီခါလီၤန့ၣ်နီၤ က့ၤကအုဝဲရူၤရူၤဒုးကနီၤနီၤကစုကစုတဲဝဲ, သီခါဖးဒိၣ်တပၤန့ၣ် ကွၢ်ဃီၤန့ၣ်နၤ ဂ့ၤဂ့ၤမးခိၣ်ယံာ်လီၤနီၤ, သီခါဖးဒိၣ်တပၤန့ၣ်နၤ ထိးလီၤခိၣ်လီၤဟးက့ၤဝဲလၢတဝီပူၤန့ၣ်လီၤနီၤ. တုၤလၢသီခါဖးဒိၣ်တပၤန့ၣ် ဟဲက့ၤတုၤလၢတဝီလီၤနီၤ တဲပံာ်အက့ၤဝဲပှၤဒူဖိတဝီလၢခံလီၤဒီး ပှၤတထံၣ်က့ၤကၠီသးဝါယ့ၢ်လၢၤဘၣ်နီၤ, တမၤပျံၤပှၤဒူဖိတဝီဖိဒီးက့ၢ်လၢၤဘၣ်တဲဝဲ, မ့ၢ်လဲၤအိၣ်က့ၤဖဲလဲၣ်က့ၤအိၣ်က့ၤဖဲလဲၣ်နီၤ မ့ၢ်ကတၢၢ်ထီၣ်လံဧါဒုးတဲတဘၣ်ဘၣ်. Okay ဒီပုၢ်ဒီဝဲၢ်နီၤ တၢ်တဲဘၣ်ဃးလၢတၢ်တဲလီၤပျံၤနီၤ မ့ၢ်လီၤပျံၤဧါတလီၤပျံၤဧါဒုးတဲတဘၣ်ဘၣ်နီၤ. ပှၤဒူဖဲဖိနီၤ ကၠီသးဝါ, ကၠီသးဝါအံၤကတၢၢ်ဝဲဖဲလီၤ ဒီပုၢ်ဒီဝဲၢ်နီၤ. အဃိန့ၣ် တနံၤညါလီၤတူၢ်လီၤဆီတအိၣ်နီတမံၤဘၣ် တဲဒၣ်မ့ၢ်လီၤတူၢ်လီၤတဲာ်မ့ၢ်ဘုတံၢ်ဘုတၢ် လဲၤသးမ့ၢ်ဘျုးတစီဝဲဒီးဃ့ဝံသးစူၤအဒိကနၣ်ဖိကိးနံၤနီၢ်ဂၤဒဲးနီၤ. မ့ၢ်လီၤတဲာ်န့ၣ်သုကထၢပှဲၤ မ့ၢ်ကမၣ်သုကဘှီဘၣ်, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ မ့ၢ်တၢ်ဆၢဂ့ၤဆၢဝါဘၣ်သုန့ၣ်လီၤ. တၢ်ဘျုး.